စံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤ ပဒိးန့ၢ်ဘၣ်ကဒီးတၢ်ဆၢကတီၢ် ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢကစၢ်ယွၤန့ၣ်သးပှၢ်လီၤ. ဒီးတချုးလၢပစးထီၣ် တဟါညါအံၤတၢ်ဘူၣ်တၢ်ဘါ ဒီးတၢ်စံးထီၣ်ပတြၢၤကစၢ်ယွၤဒံးဘၣ်ဒီး အဆိကတၢၢ် အဲၣ်ဒိးဆၢဂ့ၤဆၢဝါ ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးတၢ် ဒီးပှၤသူၣ်ဘီၣ်သးစၢ်သ့ၣ်တဖၣ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤ ပထံပကီၢ်တဒ်သိးလိာ်အသးဘၣ်. ဒ်ကစၢ်ပာ်လီၤန့ၢ်ပှၤဒီးကစၢ်ကတဲာ်ကတီၤန့ၢ်ပှၤအသိး, ပဝဲတနီၤ အခဲအံၤပတၢ်ဆၢကတီၢ်ကမ့ၢ်ဝဲဒၣ်မုၢ်နၤခီ, အခဲအံၤပအိၣ်လၢထံလီၢ်ကီၢ်ပူၤသ့ၣ်တဖၣ်ဒုးဟါခီ, တနီၤန့ၣ်လၢဖးဖီမုၢ်, တနီၤလၢမုၢ်ထူၣ်ခါအဆၢကတီၢ်အဃိဒီး, ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဒီးဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါန့ၣ် လီၤဘၣ်လၢသုလိၤထူထူတီၤတီၤတက့ၢ်. အမ့ၢ်ပှၤသူၣ်ဘီၣ်သးစၢ်သ့ၣ်တဖၣ် အခၢၣ်စးန့ၣ် ကစၢ်ဒၣ်ယဲဆၢဂ့ၤဆၢဝါယွၤအပှၤဂီၢ်မုၢ်ကိးဂၤဒဲး လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ယဖးဘၣ်လံာ်ဖိတခါတဲဝဲဒၣ် တၢ်အသၣ်လၢအခၣ်, တၢ်အသၣ်လၢအခၣ်အိၣ်ဝဲတနီၤ လၢပအီၣ်တၢ်အီတၢ်သ့ၣ်တဖၣ်အကျါ, နာ်က့နဖီအီၣ်မ့ၢ်ဘဲန့ၣ် နဖီအီၣ်မ့ၢ်သ့န့ၣ် နအီၣ်အီၣ်န့ၣ် တခၣ်နီတစဲးလၢၤဘၣ်. နအီၣ်ဒီးမ့ၢ်န့ၣ်ဝံၣ်ဒိၣ်မး ဒီးဘဲဒိၣ်မးလီၤ. ဒ်န့ၣ်အသိးလီၤ. တဘျီဘျီပတၢ်အိၣ်မူတၢ်လဲၤခီဖျိန့ၣ် ပဘၣ်လဲၤခီဖျိတၢ်အခၣ်သ့ၣ်တဖၣ်လီၤ. ဘၣ်ဆၣ် မ့မ့ၢ်လၢပဂံၢ်ပဘါဒုး စိတ်ချ ပလဲၤတသ့ဘၣ်, ပတိဖျိတန့ၢ်ဘၣ်. တၢ်အခၣ်လၢတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ် တနံၤညါအံၤ ပကဘၣ်တိဖျိအီၤ ခီဖျိလၢတၢ်အဆၢ လၢအမ့ၢ်ဝဲဒၣ်ယွၤအကလုၢ်ကထါန့ၣ်လီၤ. ကစၢ်အကလုၢ်ကထါသိၣ်လိပှၤ, ယွၤအကလုၢ်ကထါန့ၣ် မ့ၢ်တၢ်လၢအဆၢ ဆၢဒိၣ်န့ၢ်ကနဲစီ. အဃိဒီး တနံၤညါအံၤတၢ်ကီတၢ်ခဲအိၣ်, ဘၣ်ဆၣ်သနာ်က့ဒီး ပတတိဖျိလၢပဂံၢ်ပဘါဘၣ်, ပကတိဖျိလၢကစၢ်ယွၤအဂံၢ်ဘါ. မ်ကပတံၤသရၣ်လ့ဒိၣ်တဲဝဲဒၣ် တၢ်စံးထီၣ်ပတြၢၤကစၢ်ယွၤန့ၣ် မၤဘျါက့ၤပတၢ်ဆူးတၢ်ဆါ, တၢ်လၢတၢ်စံးထီၣ်ပတြၢၤကစၢ်ယွၤန့ၣ် မၤပှဲၤတၢ်လၢအလိၣ်ဒီးပဝဲသ့ၣ်တဖၣ်န့ၣ်လီၤ. အဃိဒီး တဟါညါအံၤန့ၣ် တချုးပလဲၤဒံးဆူပတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် ပကစံးထီၣ်ပတြၢၤကစၢ်ယွၤလၢအဆိကတၢၢ်, ကစၢ်ထဲတဂၤလၢအကြၢးဒီးတၢ်လၤကပီၤတၢ်စံးထီၣ်, ကစၢ်လၢ တၢ်လဲၤခီဖျိအခၣ်သ့ၣ်တဖၣ်အပူၤန့ၣ် ကတဲာ်ကတီၤန့ၢ်ပှၤတၢ်အဆၢ, ဒီးဟ့ၣ်ပှၤတၢ်မၤနၢၤ. ကစၢ်တဂၤအံၤန့ၣ် ပမ့ၢ်တစံးထီၣ်ပတြၢၤဒုန့ၣ် ပှၤမၢန့ၢ်ပှၤတအိၣ်ဘၣ်. အဃိဒီးဆၢကတီၢ်နၣ်ရံၣ်ခဲအံၤ ပဝဲကိးဂၤဒဲးလၢတၢ်သးတဖျၢၣ်ဃီ ပကဂဲၤဆၢထၢၣ် ဒီးစံးထီၣ်ပတြၢၤကစၢ်ယွၤ, ဒီးပကဂံၢ်ထီၣ်က့ၤကစၢ်အတၢ်မၤဂ့ၤလၢအဘၣ်ပှၤ လၢပသးသမူအတၢ်လဲၤ တနံၤ, တသီ, တနၣ်ရံၣ်, တဆၢကတီၢ်ဖိ, ဒီးပကစံးထီၣ်ပတြၢၤကစၢ်ယွၤလၢပသးဒီတဖျၢၣ်ညါန့ၣ်တက့ၢ်. ဒီးတဟါညါအံၤန့ၣ် အိၣ်ဒီးတၢ်သးဝံၣ်ခံယုၢ်လီၤ. တၢ်သးဝံၣ်အဆိကတၢၢ်တယုၢ်န့ၣ် အခိၣ်တီမ့ၢ်ဝဲဒၣ် ယွၤဧၢ, ယစံးဘျုးနၤ, ယွၤဧၢ, ယစံးဘျုးနၤ. လၢသးတဖျၢၣ်ဃီ ပကဂဲၤဆၢထၢၣ် ဒီးစံးထီၣ်ပတြၢၤကစၢ်ယွၤန့ၣ်တက့ၢ်. တၢ်သးဝံၣ်အခိၣ်တီ ယွၤဧၢ, ယစံးဘျုးနၤ. ပကစံးထီၣ်ပတြၢၤကစၢ်ယွၤလၢပသးဒီတဖျၢၣ်ညါ. ယွၤဧၢ, ယစံးဘျုးက့ၤနၤ လၢနတ့လီၤယၤ, နဒုးအီၣ်ဒုးအီယၤကိးမံၤ, နမ့ၢ်ပှၤလၢသ့ၣ်ညါယၤ. ယွၤဧၢ, ယစံးဘျုးက့ၤနၤ လၢနတ့လီၤယၤ, ဒုးအီၣ်ဒုးအီ ပကစံးထီၣ်ပတြၢၤသိကစၢ်ယွၤလၢတၢ်သးဝံၣ်ခံယုၢ်တယုၢ်န့ၣ်လီၤ. ခိၣ်တီမ့ၢ်ဝဲဒၣ် တၢ်ဒိၣ်ကစၢ်, တၢ်ဒိၣ်ကစၢ်, ကစၢ်လၢပဘါတဂၤအံၤ, ကစၢ်လၢအဒိၣ်န့ၢ်အီၤတအိၣ်နီတဂၤဘၣ်, မ့ၢ်ကစၢ်လၢအဒိၣ်ကတၢၢ်လီၤ. ကစၢ်လၢအဒိၣ်ကတၢၢ်တဂၤအံၤ ပကစံးထီၣ်ပတြၢၤသကိးအီၤလၢပသးဒီတဖျၢၣ်ညါ. ယကစံးထီၣ်ပတြၢၤနၤ, တၢ်ဒိၣ်ယလၤကစၢ်, နမ့ၢ်ယတၢ်သးဝံၣ်, နမ့ၢ်ယဂံၢ်ယဘါ, ယကသးဝံၣ်ထီၣ်နၤ, ကဟုၣ်ယသးလၢနဂီၢ်, တၢ်ဆိၣ်ဂ့ၤယဂီၢ် ဝဲလၢ ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤလၢနံၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီးလၢစံးပတြၢၤနၤ, တၢ်ဒိၣ်ကစၢ်. ယကစံးပတြၢၤနၤ, တၢ်ဒိၣ်ယလၤကစၢ်, မ့ၢ်ယတၢ်သးဝံၣ်, နမ့ၢ်ယဂံၢ်ယဘါ, ယကသးဝံၣ်ထီၣ်နၤ, ကဟုၣ်ယသးလၢနဂီၢ်, တၢ်ဆိၣ်ဂ့ၤယဂီၢ် ဝဲလၢနံၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤလၢနံၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီးလၢစံးပတြၢၤနၤ, ယကစံးပတြၢၤနၤ, ယကသးဝံၣ်ထီၣ်နၤ, ဟ့ၣ်ထီၣ်တၢ်ယူးယီၣ်ပတြၢၤလၢနံၤ, တၢ်လၤကပီၤကစၢ်, တၢ်စီတၢ်ဆှံကစၢ်, လၢယသးဒီးလၢစံးပတြၢၤနၤ, တၢ်ဒိၣ်ကစၢ်, တၢ်ဒိၣ်ကစၢ်, တၢ်ဒိၣ်ကစၢ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. နအဲၣ်ပှၤ, နဆှၢပှၤ, နမၤပှဲၤန့ၢ်တၢ်လၢအလိၣ်ဒီးပဝဲသ့ၣ်တဖၣ်, တဘျီဘျီတၢ်လိၣ်နီၢ်နီၢ်ဒီးပဝဲသ့ၣ်တဖၣ် ပတသ့ၣ်ညါဘၣ်. ဘၣ်ဆၣ်ကစၢ်ဧၢ, နထံၣ်တူၢ်ကွၢ်ဖျါနသ့ၣ်ညါ, အဃိဒီးတၢ်ဘျုးလီၤ. ဆၢကတီၢ်နၣ်ရံၣ်ခဲအံၤ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပပာ်ဖှိၣ်ဒီးစံးထီၣ်ပတြၢၤကစၢ်ယွၤလီၤ. ယွၤပကစၢ်ဧၢ, ပတၢ်အိၣ်မူခါဆူညါလၢပကဘၣ်လဲၤတၢ်, သိၣ်လိပှၤ, ဒုးနၢ်ပၢၢ်ပှၤ, ခီဖျိလၢပကမူဒီးစံးထီၣ်ပတြၢၤကစၢ်ယွၤ, မူဒီးစံးထီၣ်ပတြၢၤကစၢ်ယွၤတုၤလၢတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ပၢ်ဧၢ, တၢ်အိၣ်မူလၢအိၣ်လီၤတဲာ်ခဲလၢာ်အံၤန့ၣ်, အးလီၤက့ၤကဒီးဆူပကစၢ်အစုပူၤလီၤ. ပၢဒီးပၢၤပှၤဆှၢပှၤလၢပသးသမူအတၢ်လဲၤ, ဒီးဒုးထွဲပခီၣ်ကါသ့ၣ်တဖၣ် လၢတၢ်မ့ၢ်တၢ်တီအပူၤ, ဒုးပူၤဒုးပျဲၤပှၤကိးဂၤဒဲး, လဲၤကယဲၢ်မ့ၢ်တၢ်ကွဲန့ၢ်လွဲန့ၢ်တၢ်လ့ပစီ လၢတၢ်အၢတၢ်သီအကျဲစုကပိာ်လိၤ, ဒီးနီၣ်ထီၣ်ဟီထီၣ်ဝံၤ တၢ်လၢကဟဲမၤတံာ်တာ်ပှၤခဲလၢာ်, ဒီးတကးဒံးဘၣ်ကစၢ်ဧၢ, ပတၢ်အိၣ်မူ, တၢ်စံးတၢ်ကတိၤ, တၢ်ပာ်သူၣ်ပာ်သး, တၢ်ထွဲစုထွဲခီၣ်, ဒီးပတၢ်ဖံးတၢ်မၤခဲလၢာ်အံၤစ့ၢ်ကီး ကမ့ၢ်တၢ်လၢအပာ်ဖျါထီၣ်ကစၢ်ယွၤအလၤကပီၤနီၢ်နီၢ်မၤစၢၤတက့ၢ်. တၢ်အိၣ်မူ နၣ်ရံၣ်တၢ်ဆၢကတီၢ်လၢအိၣ်လီၤတဲာ်, ဃုာ်ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢဆၢကတီၢ်နၣ်ရံၣ်ခဲအံၤ, ဟ့ၣ်လီၤအးလီၤက့ၤလၢလၢပှဲၤပှဲၤလၢလၢဆ့ဆ့လၢကစၢ်အစုပူၤလီၤ. သိပှၤ ဘှီပှၤဒ်တၢ်ဘၣ်ကစၢ်အသးအသိးတက့ၢ်. ပတၢ်ဂ့ၤတအိၣ်နီတမံၤဘၣ်. တြူာ်ကွံာ်ညိကွံာ် ဒီးကွၢ်ကပၤတၢ်တလၢပှဲၤတၢ်စံးဘါစၢ် ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, ဟ့ၣ်လီၤအးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢကတီၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘီစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ကစၢ်ဆိၣ်ဂ့ၤ ယွၤအပှၤမုၣ်ကိးဂၤဒဲး ထံထံထီထီန့ၣ်တက့ၢ်. ပဟ့ၣ်လီၤက့ၤတၢ်ဆၢကတီၢ် လၢတဟါညါအံၤ ပှၤပၢၤလီၢ်ဆ့ၣ်နီၤ ပုၢ်ဒ့မုၣ်ထူထူဖီ လၢမ့ၢ်ကျဲးစၢးကရၢခိၣ်အစုပူၤလၢလၢပှဲၤပှဲၤန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကရူၢ်သကိးပကျဲးစၢးကရၢမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်ဒိၣ်မးန့ၣ်လီၤ. ခဲအံၤလၢပှၤကိးဂၤဒဲးအဂီၢ် ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 390, ထါအသီ 390, ပအိၣ်လၢပှဲၤလၢကစၢ်အပူၤ, အိၣ်ဝဲဒၣ်လွံၢ်ဆၢ ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. လၢပှဲၤလၢနၤ ကစၢ်သးဘိဧၢ, နမၤတၢ်လၢယဂီၢ်ခဲလၢာ်, နပှ့ၤယၤလၢနသွံၣ်ဒၣ်နဲၣ်, ဒီးလၢနပုၢ်ယလၢယပှဲၤ လၢပှဲၤလၢနၤ တၢ်ဒဲးဘးန့ၣ်, နဘျုးအဃိပယၤတန့ၢ်, တၢ်လ့ပစီမ့ၢ်ဘၣ်နာ်က့ၤ, လၢပှဲၤလၢနၤယမၤနၢသ့ လၢပှဲၤလၢနၤ တၢ်ဂ့ၤခဲလၢာ်, ယန့ၢ်ဘၣ်လၢနပုၢ်စၢ်ဧၢ, နမ့ၢ်ယဂီၢ် ဒီးမံသးယဲၢ်, ဒီးလၢနပုၢ်ယလၢယပှဲၤ ဒီးတုၤပှၤကိးကလုာ်ကိးမျိုး, နလီၤပစိာ်အမဲာ်ညါအိၣ်, မ်လၢနပှၤစီဆှံအကျါ, ကအိၣ်ဒၣ်ယဲလၢပှဲၤလၢနၤ. ခဲအံၤ ကဖးထီၣ်လံာ်စီဆှံထဲတတီၤဒ်ပသရၣ်လၢကဟ့ၣ်တၢ်ကစီၣ်ဃုထၢဘၣ်ဝဲအသိးန့ၣ်လီၤ. ဖျါဝဲဒၣ်ဖဲယဲၢ်မိၤၡ့အဆၢဒိၣ် 31 အဆၢဖိ 8, ယဲၢ်မိၤၡ့အဆၢဒိၣ် 31 အဆၢဖိ 8, ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ဂ့ၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်နံၣ်မုၣ်ကပီၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. မဟါတနွံန့ၣ် ယအိၣ်လၢကယၤကီၢ်ဒီး ယသ့ၣ်ညါလၢတၢ်အိၣ်ဖှိၣ်တဘျုးဖုဖှိၣ်ညါ အဝဲသ့ၣ်န့ၣ် တဘါယွၤ တၢ်ဂ့ၢ်တၢ်ကျိၤန့ၣ်ဒ်လဲၣ်န့ၣ် ယသံကွၢ်ဒီး ပှၤဟဲသံကွၢ်တၢ်ဒီး မုၢ်ထူၣ်တၢ်ဘါန့ၣ် သ သုဘါယွၤလၢပှဲၤနၣ်ရံၣ်လဲၣ်. ဟးသံကွၢ်သရိာ်လၢအဒိၣ်အဒိၣ်ယဲန့ၣ်တဘျုးဖျၢၣ်ညါ, ဒီးမ့ၢ်သံကွၢ်လၢပှၤသးပှၢ်ဟီဒီးတမ့ၢ်လၢပှၤသးပှၢ် ကတဲဆၢအီၤဘၣ်. မ့ၢ်သံကွၢ်လၢပှၤဖိသၣ်ဆံးဆံးဖိဒီးတမ့ၢ်လၢအတၢ်ကကျၢၤဘၣ်, သံကွၢ်လၢဖိသၣ်ဖိမုၣ်အယွဲၢ်စကီစကး, ဒီးဖိမုၣ်အယွဲၢ်ဒ်သိးအံၤစ့ၢ်ကီးန့ၣ်ဒီးအသးဖးလံ, က့ၤတဲဘၣ်ပှၤသးပှၢ် ဘါယွၤတဘူၣ်, ဘါယွၤတဘူၣ်. အဃိသတးန့ၣ် ပစံးဘျုးကစၢ်ယွၤလၢတနံၤညါအံၤ တၢ်ခွဲးတၢ်ယာ် ပအိၣ်ဖျါထီၣ်ဘၣ်သကိးလၢကစၢ်ယွၤအခီၣ်ထံးမဲာ်ညါ ကိးဆၢကိးကတီၢ်ဒဲးလီၤ. တၢ်မၤအသး စးထီၣ်လၢ ပယီၤဖိတၢ်ကတိၤတဲဒၣ် မြန်မာအစ တကောင်းက စးထီၣ်လၢဝ့ၢ်တကီအစိၤန့ၣ် ပတဲလၢကီၢ်ပယီၤ ကဲထီၣ်အစိၤလီၤ. ထံကီၢ်တဘ့ၣ်ကဲထီၣ်အစိၤန့ၣ်ဒီး တုၤလၢတနံၤညါအံၤန့ၣ် တၢ်လၢတမၤဘူးတမၤဘၣ်ဒံးအသးနီတဘျီဘၣ် နီတခီၣ်ဘၣ်န့ၣ် မၤအသးတနံၤညါအံၤ, မၤအသးတနံၤညါအံၤ, ပထံၣ်ဘၣ်အီၤပှဲၤမဲာ်ပှဲၤနါ လၢထံဖိကီၢ်ဖိ ထံကီၢ်ဒီတဘ့ၣ်ညါန့ၣ် ထိၣ်ဃူထိၣ်ဖိးအသး လၢတၢ်ဂ့ၢ်ဒ်သိးအံၤန့ၣ် ပထံၣ်ဘၣ်လၢခ့ခါစိၤဆၢကတီၢ် ပဖိပလံၤပှၤသးစၢ်သ့ၣ်တဖၣ်န့ၣ်, ပှၤသးစၢ်သ့ၣ်တဖၣ်န့ၣ် သုဝဲပှၤသးစၢ်သ့ၣ်တဖၣ်န့ၣ် သုဘၣ်ကီဘၣ်ခဲလီၤ. ဖျါလၢ ခဲမုၢ်ဆ့ၣ်န့ၣ် လီၢ်ကဒုကယီၢ် ပတဲလၢအနာဂတ် ဂၤလၢပဘၣ်ဟးပလၢၢ် သုကဘၣ်ဟးပလၢၢ်တၢ် လၢတၢ်ခံးကျါ တၢ်မံတပာ်စၢ်မ့ၢ် အနာဂတ်န့ၣ် မ့မ့ၢ် အနာဂတ်န့ၣ် မ့မ့ၢ်လီၤ. အဃိသတးဒီး တဟါညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ယဖိမုၣ်ဖိခွါသုဝဲပှၤသးစၢ်သ့ၣ်တဖၣ်လီၤ. ဘၣ်ထွဲဒီးခဲမုၢ်ဆ့ၣ်န့ၣ် ခဲမုၢ်ဆ့ၣ်န့ၣ် မ့ၢ်တၢ်လၢကစၢ်ယွၤပၢအီၤလီၤ. တအိၣ်လၢပှၤကညီအစုပူၤဘၣ်, တအိၣ်လၢသုဝဲပှၤသးစၢ်အစုပူၤဘၣ်, တအိၣ်လၢမတၤမးအစုဘၣ်, ခဲမုၢ်ဆ့ၣ်လၢသုဂီၢ်န့ၣ် အိၣ်လၢကစၢ်ယွၤအစုပူၤန့ၣ်လီၤ. တၢ်လၢအနာဂတ်န့ၣ် မ့ၢ်တၢ်လၢအကါဒိၣ်, ပတၢ်အိၣ်မူန့ၣ် ခဲမုၢ်ဆ့ၣ် အနာဂတ်ဝဲန့ၣ် မ့ၢ်တအိၣ်န့ၣ်န့ၣ် ပမူတသ့ဘၣ်, ပလဲၤတၢ်စ့ၢ်ကီးန့ၣ်ဒီးတသ့ဘၣ်, ပလဲၤတၢ်စ့ၢ်ကီးတသ့ဘၣ်န့ၣ်လီၤ. ယဆိကမိၣ်တနံၤညါအံၤန့ၣ် ပဖိပလံၤ, ပဖိပလံၤတမ့ၢ်ဘၣ်, ပထံဖိကီၢ်ဖိလၢအတမ့ၢ်ဝဲဒၣ် ပှၤစူၢ်က့ၤနာ်က့ၤကစၢ်ယွၤသ့ၣ်တဖၣ်န့ၣ် ကလီၤဘှံးလီၤတီၤဒိၣ်မး ပှၤကိးဂၤဒဲးကလီၤဘှံးလီၤတီၤ, ဒီးပှၤသးစၢ်သ့ၣ်တဖၣ်န့ၣ် ပကတဲလၢအသူၣ်ဟးဂီၤအသးဟးဂီၤ လၢတၢ်မၤအသးအဖီခိၣ်လီၤ. မ့မ့ၢ်တဟါညါအံၤန့ၣ် ပဝဲပှၤခရံာ်ဖိအဖိအလံၤသ့ၣ်တဖၣ်န့ၣ် ပသးဟးဂီၤအလီၢ်တအိၣ်ဘၣ်. ကစၢ်ယွၤလၢပဘါအီၤတဂၤအံၤန့ၣ် အဝဲ လီၣ်ဖျါထီၣ်အသးလၢ ပမုၢ်နံၤမုၢ်သီသ့ၣ်တဖၣ်အပူၤလၢတနံၤအံၤ, ဒီးလၢခဲမုၢ်ဆ့ၣ်အဂီၢ် လီၣ်ဖျါထီၣ်အသး ပထံၣ်ဘၣ်အီၤ. ဖိသ့ၣ်လံၤသ့ၣ်ဧၢ, သုသးဟးဂီၤဧါ, ဟးဂီၤတဂ့ၤ. သုမ့ၢ်ဖးလံာ်စီဆှံန့ၣ်, သုမ့ၢ်ဖးလံာ်စီဆှံန့ၣ် သုသးလၢအဟးဂီၤန့ၣ် တဟးဂီၤလၢၤဘၣ်. တၢ်လၢလံာ်စီဆှံန့ၣ် ပဖးအီၤန့ၣ် no တအိၣ်ဘၣ်, အိၣ်ဒၣ် yes လီၤ. တသ့ဘၣ်န့ၣ်တအိၣ်ဘၣ်, အိၣ်ဒၣ်သ့လီၤ. နဂံၢ်နဘါလၢအစှၤလီၤန့ၣ် နဖးလံာ်စီဆှံန့ၣ် ဟ့ၣ်ဆူၣ်ထီၣ်က့ၤ, နဂံၢ်နဘါထီၣ်က့ၤလီၤ. နဂံၢ်နဘါထီၣ်က့ၤန့ၣ်လီၤ. တဟါညါအံၤလံာ်စီဆှံလၢပဖိမုၣ်ဖိဖးဖျါထီၣ်မုၢ်ကတဲဝဲဒၣ်, ယကဖးထီၣ်လၢပယီၤကျိာ်တစဲးနီၤ. သင့်ရှေ့မှာ ထာဝရဘုရားသည် ကိုယ်တိုင်ကြွ၍ သင်နှင့်ရှိတော်မူလိမ့်မည်။ သင့်ကို စွန့်တော်မမူ၊ ပစ်ထားတော်မမူ။ မစိုးရိမ်နှင့်၊ စိတ်မပျက်နှင့်ဟု ဣသရေလအမျိုးအပေါင်းတို့ရှေ့မှာ ပြောဆို၏။ တၢ်ဘူၣ်တၢ်ဘါအဂုၤအဂၤ အကစၢ်ယွၤတတဲအီၤဒံးနီတဂၤဘၣ်. အလံာ်စီဆှံတဟ့ၣ်ဂံၢ်ဟ့ၣ်ဘါအီၤဒံးနီတဂၤဘၣ်. ပဝဲပှၤစူၢ်က့ၤနာ်က့ၤကစၢ်ယွၤ ပဝဲပှၤသးစၢ် ပှၤခရံာ်ဖိဖိလံၤသးစၢ်သ့ၣ်တဖၣ်န့ၣ် ပအိၣ်ဒီးကစၢ်ယွၤလၢအမူ ကတိၤတၢ်ဒီးပှၤခီဖျိလၢအကလုၢ်ကထါန့ၣ်လီၤ. တဲဝဲဒၣ် တၢ်လီၢ်လၢသုကလဲၤ ကစၢ်ယွၤလဲၤဆိလၢသုမဲာ်ညါလံ. ယဆိကမိၣ် ယဟဲကျဲတဘိဘၣ်ဟးကၢၣ်န့ၣ် ယဘၣ်ကိးမနုၤညါ, ကိးမနုၤညါ, ဟးတရံးတရး, ဒီးဟဲဘၣ်ကတုၤဧါ. ဘၣ်ဆၣ်သနာ်က့န့ၣ် လံာ်စီဆှံတဲဝဲဒၣ် လဲၤဆိလၢနမဲာ်ညါ ကစၢ်ယွၤန့ၣ်, အဝဲပဆိကမိၣ်လၢပလဲၤဒၣ်ပကစၢ်တၢ်, ကစၢ်ယွၤပိာ်ပခံလၢခံ, တမ့ၢ်ဘၣ်. ကစၢ်ယွၤန့ၣ်လဲၤဆိတၢ်လၢပမဲာ်ညါ ပပိာ်တၢ်ဟးခံအီၤ, ဖဲနအိၣ်အလီၢ်န့ၣ်ကအိၣ်ဒီးနၤ, ဖဲနအိၣ်အလီၢ်န့ၣ်ကအိၣ်ဒီးနၤလီၤ. တဲဝဲဒၣ် တညိကွံာ်နၤဘၣ်, တဲဝဲဒၣ် ကစၢ်ယွၤန့ၣ်တညိကွံာ်ပှၤနီတဘျီဘၣ်, တကွၢ်ကပာ်ကွံာ်ပှၤဘၣ်, တလဲၤသဒၣ်ပှၤဘၣ်. တဲဝဲဒၣ် သင့်ကို စွန့်တော်မမူ ပစ်ထားတော်မမူ, တညိကွံာ်နၤဘၣ်, တလဲၤကပာ်နၤ, တလဲၤသဒၣ်နၤဘၣ်. တဲဝဲဒၣ် မစိုးရိမ်နှင့် စိတ်မပျက်နှင့်, သးဟးဂီၤတဂ့ၤ, တဘၣ်သးဟးဂီၤတဂ့ၤ, သးဟးဂီၤတဂ့ၤ, ကိၢ်တၢ်တဂ့ၤ တဲဝဲဒၣ်. ပဘၣ်ပျံၤတၢ်လီၤ, ပဘၣ်ပျံၤတၢ်, သးဟးဂီၤတဂ့ၤ, ကိၢ်တၢ်တဂ့ၤ. လံာ်စီဆှံ ကစၢ်ယွၤကတိၤတၢ်ဒီးပှၤ ခီဖျိလၢကစၢ်ယွၤအကလုၢ်ကထါန့ၣ်လီၤ. ပကွၢ်က့ၤ တၢ်စံၣ်စိၤတဲစိၤအမ့ၢ်အတီလၢ ပှၤကညီအတၢ်စံၣ်စိၤတဲစိၤအမ့ၢ်အတီန့ၣ် ပထံၣ်ဘၣ်, ယအဲၣ်ဒိးဒုးသ့ၣ်နီၣ်ထီၣ်က့ၤသုလီၤ. သုသ့ၣ်ညါလံ. ခိၣ်နၢ်ဖးဒိၣ်အိၣ်ဝဲဒၣ်ခံဂၤ လၢအမံၤဟူသၣ်ဖျါလၢဟီၣ်ခိၣ်ချၢဒီတဘ့ၣ် လၢကီၢ်အမဲရကၤန့ၣ် Newfoundland အပူၤန့ၣ် ဖိသၣ်ဖိဟဲအိၣ်ဖျဲၣ်ထီၣ်ဝဲတဂၤလီၤ. ဖှီၣ်ဒိၣ်မးလီၤ. အမိၢ်အပၢ်ဖှီၣ်ဒိၣ်မးလီၤ. ဖှီၣ်တုၤဒၣ်လဲာ်အမိၢ်အပၢ်န့ၣ် ပာ်အီၤလၢကၠိတန့ၢ်, ထီၣ်ကၠိတန့ၢ်, သုကသ့ၣ်ညါလံ. ထီၣ်ကၠိတန့ၢ်, အဝဲဒိၣ်ထီၣ်တစဲးန့ၣ် ဘၣ်လဲၤဆါစၢၤတၢ်လၢကျးစတိစဲးဖးဒိၣ်, ဖိသၣ်န့ၣ် ပှၤမၢထီၣ် မၢလီၤ ဘၣ်လဲၤဆါတၢ်, ဒီးဆါတၢ်အံၤဒီးမုၢ်နၤခီန့ၣ် အဝဲဘၣ်ဖးလံာ်, အဲၣ်ဒိးထီၣ်ကၠိ, အမိၢ်ပၢ်ဆှၢတန့ၢ်ဘၣ်, ဘၣ်မၤတၢ်ဘၣ်က့ၤဟ့ၣ်အမိၢ်အပၢ်လၢစ့, ဖိသၣ်လၢဝ့ၢ်တကူၣ်ခဲအံၤန့ၣ် မုၢ်ဆါခီဘၣ်ဟးဆါကစိယဲၢ်, သုဟးဆါဘူးကစိယဲၢ်ဧါ, ဟးဆါ, ရေသန့်တွေရမယ်, ရေသန့်တွေရမယ်, ဘၣ်က့ၤဟ့ၣ်အမိၢ်အပၢ်လၢစ့, ကစၢ်ယွၤတမၢပှၤတန့ၢ်ဘၣ်, တမၢသုတန့ၢ်ဘၣ်, ကိၢ်တဂ့ၤ, သုအဲၣ်ဒိးမၤမးကစၢ်ယွၤတမၢသုမၤဘၣ်. အဝဲဘၣ်အိၣ်မူကီကီခဲခဲ ဖဲပှၤတဟဲပှ့ၤတၢ်အခါန့ၣ် ဘၣ်ဖးလံာ်, ဘၣ်ဖးလံာ်လီၤ. အဝဲအသးစဲ ဖးလံာ်ဘၣ်ထီၣ်ဘၣ်ထီၣ် တထီၣ်ဘၣ်ကၠိဘၣ် ဖးလံာ်ဘၣ်အါထီၣ်အါထီၣ်ဒီး သးစဲပီၢ်ရီအတၢ်မၤ, ဖးပီၢ်ရီအဂ့ၢ်အကျိၤ တၢ်စံၣ်ညီၣ်ပီတဲအဂ့ၢ်အကျိၤသ့ၣ်တဖၣ် လၢခံန့ၣ်ကဲထီၣ်ပီၢ်ရီဖးဒိၣ်လီၤ. လၢခံကတၢၢ်န့ၣ် အဝဲကဲထီၣ်ဝဲဒၣ်ကီၢ်အမဲရကၤ ကိတိာ်ခိၣ်ကျၢၢ် Abraham Lincoln န့ၣ်လီၤ. အဝဲပာ်ဒိၣ်ကစၢ်ယွၤဒိၣ်မးလီၤ. အမိၢ်အပၢ်ပာ်ဒိၣ်ကစၢ်ယွၤလီၤ. အိၣ်လၢတၢ်လီၢ်အဖုၣ်လီၤ. အိၣ်လၢတၢ်ကီတၢ်ခဲအလီၢ်လီၤ. ခီဖျိလၢပာ်ဒိၣ်ကစၢ်ယွၤအဃိသတးဒီး တထီၣ်ဘၣ်ကၠိဘၣ်နီၤ, မိၢ်ပၢ်ပာ်အီၤတန့ၢ်ဘၣ်နီၤ, ခီဖျိလၢပာ်ဒိၣ်ကစၢ်ယွၤအဃိသတးန့ၣ် ကဲထီၣ်ဘၣ်ကီၢ်အမဲရကၤကိတိာ်ခိၣ်ကျၢၢ်ဖးဒိၣ်န့ၣ်လီၤ. ဖိသၣ်တဂၤအံၤန့ၣ် ပတဲမ့ၢ်ကအနာဂတ်န့ၣ် တၢ်မနုၤမးတအိၣ်ဘၣ်, အနာဂတ်တအိၣ်ဘၣ်, ခဲမုၢ်ဆ့ၣ်လၢအဂီၢ်န့ၣ် တၢ်မနုၤမးတအိၣ်ဘၣ်. တုၤလၢနတအိၣ်ဘၣ်ကၠိဘျီန့ၣ် ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်မ့ၢ်တၢ်လၢတၢ်ပှဲၤလၢအဂီၢ်လၢ ခဲမုၢ်ဆ့ၣ်အဂီၢ်. ပှၤခံဂၤတဂၤန့ၣ် တဲဝဲဒၣ် မ့ၢ်ဖိသၣ်လီၤ. အမံၤန့ၣ်ဘၣ်တၢ်ကိးအီၤလၢ တိၢ်မံၤ. အဝဲန့ၣ် လဲၤထီၣ်ဘၣ်ကၠိန့ၣ် ထီၣ်ဘၣ်တသီလီၤ. ဘၣ်မနုၤလဲၣ် အနၢ်ဃၢ တနၢ်ဟူတၢ်ဘၣ်. ထီၣ်ဘၣ်တသီ သရၣ်မုၣ်တူၢ်လိာ်တသ့ဘၣ်. ဃၢတခါမ့ၢ်ဃၢဒ်လဲၣ်, ဃၢတုၤလၢသရၣ်မုၣ်န့ၣ်တူၢ်လိာ်အီၤတသ့ဘၣ်. ဟဲက့ၤလီၤ, ဟဲက့ၤဟးခီလီၤဝံဒီးထၢၣ်ဖိဒီး လၢခံတနံၤလဲၤထီၣ်ကၠိအခွဲးတအိၣ်လၢၤဘၣ်. အမိၢ်အသးဟးဂီၤလီၤ. အဝဲအသးဟးဂီၤလီၤ. နတထီၣ်ဘၣ်ကၠိနသးကမၤဒ်လဲၣ်. ကၠိအိၣ်တထီၣ်ဘၣ်ကၠိဘၣ်. အမိၢ်တဲအီၤ ဖိခွါ ကိၢ်တဂ့ၤ. မိၢ်မိၢ်ကဘါထုကဖၣ်တၢ်လၢနဂီၢ်, ကစၢ်ယွၤအိၣ်, မိၢ်မိၢ်ကသိၣ်လိနၤလၢဟံၣ်လီၤ. အမိၢ်ဘါထုကဖၣ်န့ၢ်အီၤကိးနံၤဒဲး. ပဝဲမိၢ်ပၢ်သ့ၣ်တဖၣ် ပဘၣ်ဘါထုကဖၣ်န့ၢ်ပဖိသ့ၣ်တဖၣ် လၢခဲမုၢ်ဆ့ၣ်အတၢ်အိၣ်မူအဂီၢ်လီၤ. အဝဲကျဲးစၢးတၢ်ဒိၣ်မးလီၤ. ကျဲးစၢးတၢ်ဒိၣ်မးလီၤ. ပ ကတဲလၢအဖုၣ်လီၤ. လၢခံကတၢၢ်န့ၣ် မ့ၢ်ပှၤလၢအမံၤဟူသၣ်ဖျါလၢဟီၣ်ခိၣ်ချၢဒီတဘ့ၣ်ညါ ဒုးကဲထီၣ်မ့ၣ်အူတၢ်ကပီၤ Thomas Edison လီၤ. Thomas Edison လီၤ. ကစၢ်ယွၤမ့ၢ်တၢ်လၢတၢ်ပှဲၤလၢအဝဲအဂီၢ်လၢခဲမုၢ်ဆ့ၣ်န့ၣ်လီၤ. ပကွၢ်က့ၤလၢလံာ်စီဆှံအပူၤတစဲးလီၤ. လံာ် 1 မိၤၡ့အဆၢဒိၣ် 39 အဆၢဖိ 23 ဖဲန့ၣ် ပထံၣ်ဘၣ်ပှၤသးစၢ်တဂၤမတၤလဲၣ်. တဲဝဲဒၣ်, ထာဝရဘုရားသည် ယောသပ်ဘက်မှရှိ၍၊ သူပြုလေရာရာ၌ အောင်စေတော်မူသတည်း. မ့ၢ်လၢကစၢ်ယွၤန့ၣ်အိၣ်လၢစီၤယိၤသး အိၣ်ဒီးစီၤယိၤသးအဃိသတးဒီး တၢ်လၢစီၤယိၤသးမၤဝဲန့ၣ်ကဲထီၣ်ကိးမံၤဒဲးလီၤ. စီၤယိၤသးန့ၣ် ဖးနးညါ, ယဆိကမိၣ်လၢယမဲာ်ချံပူၤ, အဝဲၢ်တဆၢန့ၣ် အဲၣ်နၢၤအီၤ မၤနၢၤအီၤ, ကွၢ်အီၤတလိၤဘၣ်, ဘၣ်မနုၤလဲၣ် အပၢ်န့ၣ်အဲၣ်လီၤဆီအီၤ အဝဲၢ်သ့ၣ်တဖၣ်န့ၣ် ကွၢ်အီၤတလိၤဘၣ်, လဲၤဆူအဝဲၢ်အိၣ်သ့ၣ်တဖၣ်အအိၣ်ခါန့ၣ်ဒီး အဝဲၢ်သ့ၣ်တဖၣ်ကူၣ်ထီၣ်ဖးလီၤလၢ ကမၤသံကွံာ်အီၤ, ကမၤသံကွံာ်အီၤဒီး အဝဲန့ၣ်န့ၣ် ဘၣ်အဝဲၢ်သ့ၣ်တဖၣ်ဖီၣ်အီၤ ဖဲန့ၣ်အီၤလၢထံပူၤ အိၣ်လီၤက့ၤထုးထီၣ်က့ၤကဒီး, က့ၤထုးထီၣ်က့ၤကဒီး အဝဲၢ်အဒိၣ်ကတၢၢ်တဂၤန့ၣ် တဲအီၤလၢ တဲဝဲအပုၢ်သ့ၣ်တဖၣ် မၤဒ်န့ၣ်တဂ့ၤ ပကဆါကွံာ်အီၤ, ပကဆါကွံာ်အီၤ ဒီးအကူအသိးန့ၣ် ဘၣ်တၢ်ဘ့ၣ်လီၤကွံာ်အီၤ တၢ်မၤဘၣ်အီၤလၢဆၣ်ဖိကီၢ်ဖိအသွံၣ် တၢ်က့ၤဟ့ၣ်လၢအပၢ်, ဒီးယဆိကမိၣ်လီၤ, ဖဲန့ၣ်ခါန့ၣ် ထဲကူမးတအိၣ်, ဘောင်းဘီရှည်တအိၣ်ဘၣ်, ဘောင်းဘီရှည်တအိၣ်ဘၣ် ထဲကူတအိၣ်ဘၣ်, ဘၣ်သ့ၣ်သ့ၣ် အောက်ခံဘောင်းဘီဖိတဘ့ၣ်ဒုးကအိၣ်ဝဲ, ဒီးပှၤဘ့ၣ်လီၤဝံၤန့ၣ် ဆ့တဘ့ၣ်ဘျီအိၣ်တ့ၢ် အောက်ခံဘောင်းဘီတဘ့ၣ်လီၤ. နၢ်ပၢၢ်သ့ ဖိသ့ၣ်လံၤသ့ၣ်ဧၢ, စီၤယိၤသးအဝဲၢ်သ့ၣ်တဖၣ်ဆါလီၤအီၤလၢအဲၤကူပတူး ပှၤကူၣ်လဲၤမၤကၤအစုပူၤန့ၣ် လဲၤဒီးအောက်ခံဘောင်းဘီဖိတဘ့ၣ်လီၤ. ဆိကမိၣ်ကွၢ်နီၤ, အီကံစိးကဲးတအိၣ်ဘၣ် ဖဲန့ၣ်ခါန့ၣ် အိၣ်လီၤဆ့ကၤဒံးတဘ့ၣ်ဒီး နမ့ၢ်ဘ့ၣ်လီၤဒီးဝံၤလီၤ. နဘ့ၣ်လီၤဒီးဝံၤလီၤ. အောက်ခံဘောင်းဘီမးန့ၣ် လၢအကဒံးလဲၣ် စၢ်မၠိလဲၣ်တသ့ၣ်ညါ တဂ့ၤဒ်သိးပတၢ်ခဲအံၤဘၣ် တဘံၣ်တဘၢဘၣ်လၢယဆိကမိၣ်, ဖးနးညါနၤ, ပထံၣ်မှံကွၢ်, လဲၤဒၣ်တန့ၣ် ဆ့ကၤတအိၣ်ဘၣ် မ့ၢ်ဘၣ်တၢ်ဂိၢ်ခါန့ၣ် ကနးလၢအဂီၢ်ဖးဒိၣ်ညါ, ကနးဖးဒိၣ်ညါ, လဲၤလီၤ. ဘၣ်ဆၣ်သနာ်က့န့ၣ် မုၢ်ကလံာ်စီဆှံတဲဝဲဒၣ်, လံာ်စီဆှံတဲဝဲဒၣ်ဒ်လဲၣ်, ထာဝရဘုရားသည် ယောသပ်ဘက်မှရှိ၍၊ သူပြုလေရာရာ၌ အောင်စေတော်မူသတည်း. အဝဲပာ်ဒိၣ်ကစၢ်ယွၤ, ပာ်ဒိၣ်ကစၢ်ယွၤလီၤ. ခီဖျိလၢပာ်ဒိၣ်ကစၢ်ယွၤအဃိသတးဒီး ကစၢ်ယွၤအိၣ်ဒီးအီၤဒီး တၢ်လၢအဝဲမၤဝဲခဲလၢာ်န့ၣ် အိၣ်ဒီးတၢ်မၤနၢၤဒီးကဲထီၣ်လိၣ်ထီၣ်ဝဲဒၣ်န့ၣ်လီၤ. လံာ်စီဆှံခံတီၤတတီၤ, လံာ်မၤတၢ်အဆၢဒိၣ် 16 အဆၢဖိ 23 တုၤလၢ 25 န့ၣ်, ပထံၣ်ဘၣ်တၢ်မနုၤအဂ့ၢ်လဲၣ်န့ၣ် ပထံၣ်ဘၣ် သရၣ်ဖးဒိၣ်စီၤပီလူးဒီးစီၤစံလၤခံဂၤ အဝဲသ့ၣ် အိၣ်လၢဃိာ်ပူၤ, အိၣ်လၢဃိာ်ပူၤမးန့ၣ်န့ၣ် အခီၣ်ထံးတဲဝဲဒၣ် တၢ်ဘ့ၣ်လီၤကွံာ်အကူအသိး, တၢ်တီၢ်အီၤ တၢ်ဖျ့အီၤ, ပှၤဘ့ၣ်လီၤနကူနသိး ပှၤတီၢ်နၤ ပှၤဖျ့နၤ ဆိကမိၣ်ကွၢ်. ဝံၤဘျီန့ၣ် ပှၤလဲၤဖဲန့ၣ်အီၤလၢ ထောင်ပူၤ ထောင်ပူၤမးလၢ အတွင်းခန်းဒံး လၢအခၢၣ်သး, ဃိာ်လၢဒၢးလၢအအိပူၤတတီၤတဲဝဲဒၣ်, လၢအအိပူၤတတီၤ ဘၣ်အီၤလၢကထွါထီၣ်ဃ့ၢ်, နးဆံးအါလဲၣ်, ဆါဒီတဂၤသ့ၣ်, ပှၤရိမ့ၤဖိန့ၣ် မၤတၢ်န့ၣ်န့ၣ် သုးမုၢ်သုးဘိသ့ၣ်တဖၣ် ဝိုင်းတီၢ်ယၤအီၤ, ခိၣ်မံခးဘဲ, ဃူတကဲဝးတကဲလၢၤဘၣ်နီၤ. တဲကဒီးဝဲဒ်လဲၣ် အဆၢဖိ 25 တၢ်ကျီဃာ်အခီၣ်ဒ့လၢသ့ၣ် ထိပ်တုံးခြေ ပှၤကျီဃာ်အခီၣ်ဒ့ ဃူတသ့ဘၣ်, ဖးနးညါ ဆိကမိၣ်ကွၢ်နီၤ. ဒီးဖဲအံၤန့ၣ်, ဖဲအံၤန့ၣ် တၢ်လၢ ဃူတကဲဘၣ်, ခီၣ်ဃူတန့ၢ် စုဃူတန့ၢ် ဃူတန့ၢ်ဘၣ် ဆါဒီတဂၤညါ ပှၤတီၢ်အီၤ ပှၤယဲၢ်စဲးအီၤ ပှၤန့ဆဲးအီၤ, ဃူတန့ၢ်ဘၣ်. တၢ်လၢအဃူဝဲန့ၣ်န့ၣ် တၢ်မနုၤလဲၣ်. အိၣ်ဒၣ်ထးခိၣ်ဖိတဘ့ၣ်လီၤ. ပှၤခံဂၤအံၤ တၢ်လၢအမၤဃူဝဲသ့လၢ ထောင် အပူၤန့ၣ် အိၣ်ဒၣ်အထးခိၣ်ဖိတပူၤလီၤ. ထးခိၣ်ဖိတပူၤန့ၣ်န့ၣ် မ့မ့ၢ်နၤဒီးယၤတနံၤညါအံၤဒီး ဆိကမိၣ်ပကဆိကမိၣ်တၢ်, မ့ၢ်ဧါ. ပှၤဆိၣ်တၢ်ဆိကမိၣ်မ့ၢ်ကအိၣ်တဘျုးဂၤလံ အမ့ၢ်ပာ်ကွံာ်ဒီးယၤလံ, ပှၤဆိၣ်သံဆိၣ်ဟါမၢ်လိာ်သး လၢတၢ်မၤအသးတနံၤညါအံၤအဖီခိၣ်, ပှၤဂၤမ့ၢ်ဆိၣ်တဆိၣ်ဒုးတသ့ၣ်ညါဘၣ်မ့ၢ် ပှၤဟဲလၢ ပဝဲလၢအမ့ၢ်ပှၤအိၣ်ကမှံဖိသ့ၣ်တဖၣ်မ့ၢ် ပကဆိၣ်တနီၤနီၤဒုးတသ့ၣ်ညါဘၣ်. မ့မ့ၢ်လၢပဖိပလံၤလၢဆီထံသီဖဲဒ်ဘၣ်သ့ၣ်သ့ၣ်တဆိၣ်ဘၣ်. ဆိၣ်သံတၢ် ဆၢသံဆၢဟါမၢ် ထးခိၣ်ဖိတပူၤန့ၣ်, ဘၣ်ဆၣ်သနာ်က့န့ၣ် သရၣ်ဖးဒိၣ်ခံဂၤအံၤန့ၣ် အဝဲသ့ၣ်တဆိၣ်တၢ်ဘၣ်, တဆိၣ်တၢ်ဘၣ်. မၤတၢ်မနုၤလဲၣ်, မၤတၢ်မနုၤလဲၣ်, ဘါထုကဖၣ်တၢ်, သးဝံၣ်စံးထီၣ်ပတြၢၤကစၢ်ယွၤလီၤ. တဆိၣ်တၢ်ဘၣ်နီၤ. ဘၣ်သ့ၣ်သ့ၣ်ဆၢကတီၢ်ဖဲန့ၣ် မ့ၢ်ဆိၣ်မ့ၢ်ရိမ့ၤသုးဖိတစဲး သုဖၢမုၢ်ပိာ်ဖးသံညီတဘီ, နဟုဖၢလၢအဒိၣ်ဒိၣ်ထဲန့ၣ်ညါန့ၣ်န့ၣ်, သုမဲာ်ချံမ့ၢ်ဖျိထီၣ် သုခီၣ်မ့ၢ်ကၤညီ, မ့ၢ်ဆိၣ်ဒ်န့ၣ် ဘၣ်သ့ၣ်သ့ၣ်ကစၢ်ယွၤ တမၤထူၣ်ဖျဲးအဝဲသ့ၣ်ဘၣ်နီၤ. ကစၢ်ယွၤကသးထီၣ်တၢ် ကစၢ်ယွၤတအဲၣ်ဘၣ်နီၤ. ပှၤကညီန့ၣ် တၢ်လၢပှၤကညီန့ၣ် အိၣ်ဒီးပှၤကညီအသးကိးဂၤဒဲးလီၤ. ဘၣ်ဆၣ်သနာ်က့ ဆၢကတီၢ်ဖဲအံၤန့ၣ် တၢ်လၢအဝဲသ့ၣ်မၤဟူးဝဲသ့န့ၣ် မ့ၢ်ဒၣ်ထးခိၣ်ဖိတပူၤလီၤ. မၤတၢ်မနုၤလဲၣ်, ဘါထုကဖၣ်တၢ်ဒီးသးဝံၣ်စံးထီၣ်ပတြၢၤကစၢ်ယွၤလီၤ. မ့ၢ်ဒ်န့ၣ်ဒီး ဖိသ့ၣ်လံၤသ့ၣ်ဧၢ, ဖိသ့ၣ်လံၤသ့ၣ် ပှၤသးစၢ်သ့ၣ်တဖၣ်ဧၢ, ပဟ့ၣ်ဂံၢ်ဟ့ၣ်ဘါလိာ်သုလီၤ. ပမ့ၢ်ကွၢ်လၢပှၤကညီအတၢ်ထံၣ် ပှၤကညီအမဲာ်ဒုဒီး ခါမဆ့ၣ်လၢသုဂီၢ်န့ၣ် ပတဲလၢအနာ်ကးန့ၣ်, အနာ်ကးန့ၣ်န့ၣ် မ့ၢ်တၢ်လၢအကဒုကယီၣ်လီၤ, စၢ်တဝါဝါလီၤ, လီၤသးဟးဂီၤဒိၣ်မး. ယဖိစီၤစဲရၣ် ဟဲအိၣ်ဖဲအံၤလီၤ. စံးဘျုးက့ၤသုဝဲကိးဂၤဒဲး လၢသုဆီၣ်ထွဲသုမၤဂ့ၤမၤစၢၤအီၤလီၤ. ယတဲအီၤက့ၤထီၣ်တဂ့ၤ, က့ၤထီၣ် လၢန့ၣ်အသရၣ်မၤလီၤ အဲၣ်ဒိးပြၢတၢ်သးဝံၣ်, သရၣ်အဲၣ်ဒိးစၣ်ပီမၤလီၤဒီး အဲၣ်ဒိးက့ၤထီၣ်, က့ၤထီၣ်ဟဲက့ၤလီၤတသ့လၢအသးဟးဂီၤ, ဟဲက့ၤလီၤတဘူၣ်လၢၤ သးဟးဂီၤ. တၢ်သးဟးဂီၤအကျဲသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့န့ၣ်, ဘၣ်ဆၣ်သနာ်က့န့ၣ်ဒီး အဝဲန့ၣ်ယအဲၣ်ဒိးစံးသုဒ်အံၤလီၤ, တဘၣ်သးဟးဂီၤတဂ့ၤ. လံာ်စီဆှံ မုၢ်ကကတိၤတၢ်ဒီးပှၤ ခီဖျိကစၢ်ယွၤကတိၤတၢ်ဒီးပှၤ ဆှံဆှံ ပထံၣ်အီၤဆှံဆှံ ခီဖျိလၢအကစၢ်ယွၤအကလုၢ်ကထါန့ၣ်လီၤ. ယလဲၤလၢသုမဲာ်ညါလီၤ. ယအိၣ်ဒီးသုလီၤ. ယတညိကွံာ်သုဘၣ်. ယတညိကွံာ်သုဘၣ်. သးဟးဂီၤတဂ့ၤ, ကိၢ်တၢ်တဂ့ၤ. ကစၢ်ယွၤကတိၤတၢ်ဒီးသုဝဲ ပှၤသးစၢ်ဒီးပဝဲမိၢ်ပၢ်သ့ၣ်တဖၣ် ကိးဂၤဒဲးန့ၣ်လီၤ. ကီၢ်အမဲရကၤခိၣ်တိာ်ခိၣ်ကျၢၢ် လၢအပူၤကွံာ် Donald Trump တဲဝဲဒၣ်ဒ်လဲၣ်, တၢ်ကတိၤတဘီန့ၣ် တဲဝဲဒၣ် အကယ်၍ မင်းမှာ ကြီးမားတဲ့အရာတစ်ခုခုကို လိုချင်တယ်ဆိုရင် မင်းလုပ်နိုင်တာထက် ကြိုးစားပြီး လုပ်လိုက်ပါ။ နတၢ်အိၣ်မူပူၤ နမ့ၢ်သးလီတၢ်အဒိၣ်တၢ်အမုၢ် တၢ်ကဲထီၣ်လိၣ်ထီၣ်တခါခါန့ၣ် မၤတၢ်မၤအီၤ အါန့ၢ်ဒံးတၢ်လၢနမၤသ့န့ၣ်တက့ၢ်. မၤအီၤအါန့ၢ်တၢ်လၢနမၤသ့န့ၣ်တက့ၢ်. အဃိသတးဒီး ဆၢဂ့ၤဆၢဝါသုဝဲဖိမုၣ်ဖိခွါပှၤသးစၢ်ကိးဂၤဒဲး လၢသုကမၤတၢ်, သုမၤတၢ်မနုၤသ့လဲၣ်. မၤတၢ်မနုၤမၤတသ့ဘၣ်. ဘါထုကဖၣ်, ပဘါထုကဖၣ်န့ၣ် ပစ့တလၢာ်နီတဘျါဘၣ်နီၤ. လၢာ်တလၢာ်ဘၣ်နီၤ. သးဝံၣ်တၢ်မ့ၢ်ဆူၣ်ဆူၣ် ဒ်သိးစီၤပီလူး စီၤစံလၤ ဘါထုကဖၣ်တၢ်သးဝံၣ်တၢ်မ့ၢ်ဆူၣ်ဆူၣ်, ပကျိာ်ပစ့တလၢာ်နီတဘျါဘၣ်, တလိၣ်သုက့ၤဃ့သုမိၢ်သုပၢ်အစ့ဘၣ်. မ့ၢ်ပလဲၤဘါထုကဖၣ်တၢ် ပစ့လၢာ် သုမိၢ်သုပၢ်ခံးလီၤသုအါန့ၢ်ဒံးအန့ၣ်ဒံး. အဃိသတးဒီး တၢ်လၢသုမၤအီၤသ့တခါဂ့ၤတခါဂ့ၤန့ၣ်န့ၣ် မၤအီၤအါန့ၢ်ဒံး, သုမ့ၢ်အဲၣ်ဒိးတၢ်ကဲထီၣ်လိၣ်ထီၣ်လၢသုတၢ်အိၣ်မူန့ၣ် မၤတၢ်အါန့ၢ်ဒံးတၢ်လၢသုမၤသ့အီၤ, သုမၤအီၤသ့တမံၤမံၤတခါခါအဖီခိၣ်န့ၣ် သုကထံၣ်ဘၣ်အဘူးအလဲန့ၣ်လီၤ. လၢခံကတၢၢ်န့ၣ် လံာ်ထါစံးထီၣ်ပတြၢၤ 43 အဆၢဖိ 3 တဲဝဲဒၣ်, အလင်းတော်နှင့် သစ္စာတော်ကို စေလွှတ်တော်မူပါ။ သူတို့သည် လမ်းပြ၍ သန့်ရှင်းသော တောင်တော်သို့၎င်း၊ တဲတော်သို့၎င်း အကျွန်ုပ်ကို ပို့ဆောင်ပါစေသော။ ပှၤကွဲးထါစံးထီၣ်ပတြၢၤတဂၤအံၤန့ၣ် ဖဲလၢတၢ်ပှၤတတီတလိၤအတၢ်ဆီၣ်တံၢ်မၤနၢၤအီၤ တၢ်တဘၣ်လီၢ်ဘၣ်စးအဆၢကတီၢ်န့ၣ် အဝဲဃ့တၢ်လၢကစၢ်ယွၤ, လၢကစၢ်ယွၤကဆှၢလီၤန့ၢ်အီၤတၢ်ကပီၤဒီးတၢ်မ့ၢ်တၢ်တီလၢ ကစိာ်ဆှၢအတၢ်အိၣ်မူလၢကအိၣ်ဖျါထီၣ်လၢ ကစၢ်ယွၤအခီၣ်ထံးမဲာ်ညါ, ဒီးမ့ၢ်စ့ၢ်ကီးတၢ်ဆိၣ်ဂ့ၤလၢပဝဲကိးဂၤဒဲးအဂီၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤဖိမုၣ်ဖိခွါပှၤသးစၢ်ကိးဂၤဒဲး, ဒီးပဝဲကိးဂၤဒဲး ခီဖျိကလုၢ်ကထါတက့ၢ်. တၢ်ဘျုး. စံးဘျုးဘၣ်သရၣ်ဒိၣ်နီၢ်မးလၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးပူၤန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၣ်နံၤဂ့ၤဖီန့ၣ်လီၤ. ပလုၢ်ထီၣ်တၢ်မၤဘူၣ်, ပသးဘိယွၤဧၢ, ပစံးဘျုးနၤဒိၣ်မးလၢနဆိၣ်ဂ့ၤပှၤ နဟ့ၣ်ပှၤတၢ်အါမးအဃိန့ၣ်လီၤ. နဟ့ၣ်ပှၤတၢ်အါမးအကျါန့ၣ်စ့ၢ်ကီး ပှၤကူၣ်ပူၤစ့ဖိလၢပကသူအီၤလၢပသးသမူတၢ်လဲၤအဂီၢ်န့ၣ်လီၤ. တကတီၢ်ညါအံၤ ပဟဲဘူၣ်ထီၣ်ဘါထီၣ်နၤ ပဟဲစိာ်စ့ၢ်ကီး ပတၢ်မၤဘူၣ်ဖိတဆံးတက့ၢ်န့ၣ်လီၤ. နကသူလၢ်ဘၣ်လၢနဘီမုၢ်တၢ်ဒိၣ်ထီၣ်အဂီၢ်န့ၣ်တက့ၢ်. ဆိၣ်ဘၣ်စ့ၢ်ကီးဒ်စုဖိလၢဟ့ၣ်တၢ်ခိၣ်ဃီဒဲးန့ၣ်တက့ၢ်. ဆိၣ်ဘၣ်စ့ၢ်ကီးဒ်ပတၢ်မၤဘူၣ်ဖိအံၤ ဆိၣ်ဘၣ်ပဝဲကိးဒံနီၢ်ဂၤဒဲးန့ၣ်တက့ၢ်. လၢခရံာ်မံၤအဃိပဃ့နၤဒီးပလုၢ်ထီၣ်ပတၢ်မၤဘူၣ်ဆူနအိၣ်လီၤ ပသးဘိယွၤဧၢ. အၤမ့ၣ်. ဒိၣ်ဒိၣ်ဒီးမၤန့ၣ်လီၤ. ပစံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲးဒီး ပစံးဘျုးဘၣ်ပှၤလၢတ့ဒၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါ မ့ၢ်ဝံၤဒီးပကဟ့ၣ်လီၤက့ၤ တၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ပစံးဘျုးက့ၤကစၢ်ယွၤလီၤ. တဟါညါအံၤ လီၤဆီဒၣ်တၢ်ပဝဲပၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကလဲၤမၤလိကစၢ်အကလုၢ်ကထါ လၢမ့ၢ်ဝဲဒၣ်ပနီၢ်သရၣ်မုၣ်မးဒံဒံအဟံၣ်လီၤ. အဝဲသ့ၣ်ခဲအံၤအိၣ်ဝဲဒၣ်လၢ ပတံၤနံၣ်သဘျ့ထူအဟံၣ် အဃိသတးဒီး ပကွဲမုာ်ဘၣ်ဝဲဒၣ်ပဝဲပၢ်ကိးဒံနီၢ်ဂၤဒဲး လၢ ကြၢးဆၢကရၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤမ့ၢ်ဝံၤဒီးန့ၣ် ပကလဲၤ ဒီးတဟါညါအံၤပှၤလၢကဟ့ၣ်ခီဟ့ၣ်နီၤပှၤဒ်န့ၣ်န့ၣ် မ့ၢ်ဝဲဒၣ် ပပၢ်သရၣ်သးဒံန့ၣ်လီၤ. တၢ်ဘျုး တဟါညါအံၤပစံးဘျုးကစၢ်ယွၤဒိၣ်မး လၢကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ်အဃိလီၤ. လီၤဆီဒၣ်တၢ်ပစံးဘျုးဘၣ်ပဝဲၢ်သရၣ် လၢအမ့ၢ်ဝဲဒၣ်ပသရၣ် Cyrus အပၢ် သရၣ်န့ၢ်မုၣ်ကပီၤ လၢတနံၤညါအံၤ အဝဲဒၣ်လၢတၢ်ကတိၤဟ့ၣ်ဂံၢ်ဟ့ၣ်ဘါ ဒီးလၢတၢ်ဟ့ၣ်ခီဟ့ၣ်နီၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး စံးဘျုးက့ၤပဝဲၢ်သရၣ်ဒိၣ်နီၢ်မးန့ၣ်လီၤ. ဒီးလီၤဆီဒၣ်တၢ်တနံၤညါအံၤန့ၣ် ပကသ့ၣ်နီၣ်ဘါထုကဖၣ် လၢပဒီပုၢ်ဝဲၢ်သရၣ်စ့လွဲ အဝဲဒၣ်တနံၤညါအံၤချုးန့ၣ် နုာ်အိၣ်ဖျဲၣ်ဆၢက့ၤ ဒီးခဲကနံၣ်ဒုးပဃ့ကညးဘၣ်လၢပဝဲၢ် ကိးန့ၢ်အဝဲဒၣ်ကဘါထုကဖၣ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, လၢခဲကတၢ်ထုကဖၣ်လၢတၢ်ဆၢဂ့ၤဆၢဝါသူၣ်ဘီၣ်သးစၢ်သ့ၣ်တဖၣ် အပူၤသရၣ်စ့လွဲ အဝဲဒၣ်ချုးန့ၣ်နုာ်အိၣ်ဖျဲၣ်ဆၢက့ၤ လၢတနံၤညါအံၤမ့ၢ်ဂ့ၤ, ဒီးဒ်န့ၣ်အသိးလီၤ. ကသ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်, ဖိသးစၢ်တနီၤအိၣ်ဒီးတၢ်တိာ် လၢကမၤလိမၤဒိးတၢ်ဆူညါဒံး, တနီၤန့ၣ် အဲၣ်ဒိးထီၣ်ဝဲ bus, တနီၤန့ၣ်အဲၣ်ဒိးထီၣ်ဝဲ ကစၢ်အကလုၢ်ကထါလံာ်စီဆှံကၠိ, ဒီးတနီၤစ့ၢ်ကီးအိၣ်ဒီးတၢ်တိာ်ပာ်သ့ၣ်တဖၣ် လၢကမၤလိ ဘၣ်ဃးဒီး music တၢ်မၤလိသ့ၣ်တဖၣ်, ဒီးပတၢၣ်ပီၣ်တၢၣ်ပီလိာ်ပသး ဒီးပလိၣ်ဘၣ်တၢ်ထုကဖၣ်လီၤ. သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ လၢပဒီပုၢ်ဝဲၢ်သူၣ်ဘီၣ်သးစၢ်သ့ၣ်တဖၣ်လၢအိၣ်ဒီးတၢ်တိာ်, ဒီးတကးဒံးဘၣ် ပအဲၣ်ဒိးဘိးဘၣ်သ့ၣ်ညါတဘျီဃီ, မုၢ် 5 နံၤဟါခီ 6 နၣ်ရံၣ်, မုၢ် 6 နံၤဟါခီ 6 နၣ်ရံၣ် ပအိၣ်ဒီး တၢ်သုးကျဲၤကၠီတၢ်သူၣ်ဝံၣ်သးဆၢသ့ၣ်တဖၣ်လီၤ. ကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် ကိးဂၤဒဲး, ပှၤလၢအဟဲညီနုၢ်မ့ၢ်ဂ့ၤ, ပှၤလၢအတဟဲဒံးသ့ၣ်တဖၣ် ပကကွဲလိာ်ပသး, ကဘိးဘၣ်သ့ၣ်ညါလိာ်သကိးပသး, ပကဟံးလိာ်ပစု, ဒီးပကမၤသကိးတၢ်, အမ့ၢ်တၢ်လၢအဲၣ်ဒိးဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. မုၢ် 2 နံၤဟါခီ 6 နၣ်ရံၣ်န့ၣ် ပအိၣ်ဒီးတၢ်မၤလိသကိးကစၢ်အကလုၢ်ကထါလီၤ. ဒီးတနံၤညါအံၤန့ၣ် ပတိာ်ပာ်လၢ ပကမၤဂီၤစ့ကၤအီကံဖိလၢ uniform လၢတၢ်မၤလိကစၢ်အကလုၢ်ကထါ, ပှၤလၢအဲၣ်ဒိးမၤလိကစၢ်အကလုၢ်ကထါသ့ၣ်တဖၣ်န့ၣ် ပအဲၣ်ဒိးမၤအီၤ uniform အဃိဒီး ပထၢမ့ၢ်စရီလံ, ကျဲးစၢးကရၢခိၣ်သုးကျဲၤန့ၢ်ပှၤဝံၤလံ, အဃိဒီး ပကလဲၤမၤစ့ကၤလီၤ. အဃိဒီး ပစံးဘျုးပှၤလၢဆီၣ်ထွဲမၤစၢၤပှၤကိးဂၤဒဲး, ဒီးပှၤလၢအမၤသကိးတၢ်, ဒီးလီၤဆီဒၣ်တၢ်သူၣ်ဘီၣ်သးစၢ်ကိးဂၤဒဲးလၢဟဲဒီးမၤလိကစၢ်အကလုၢ်ကထါ, ပစံးဘျုးသုဒိၣ်မး, ဒီးပကွဲမုာ်စ့ၢ်ကီး ဒီပုၢ်ဝဲၢ်အဂုၤအဂၤသ့ၣ်တဖၣ် လၢကဟဲမၤလိကစၢ်အကလုၢ်ကထါ, မုၢ် 2 နံၤဟါခီ 6 နၣ်ရံၣ် ပပာ်သူၣ်ပာ်သးလၢတၢ်မၤလိကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ကိးဂၤဒဲး ပကဟဲထီၣ်လၢတၢ်ဖီခိၣ်အံၤ ဒီးပကသးဝံၣ်သကိးပမီထိၣ်အတၢ်သးဝံၣ် မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤ, သရၣ်ဒိၣ်ဝဲကတီခိၣ်ရိၣ်မဲက့ၤလၢ ဟဲဒီးဟံးန့ၢ်ယွၤကလုၢ်ကထါ က့ၤစိာ်တၢ်ဆိၣ်ဂ့ၤဆိၣ်ဝါ တၢ်ရဲၣ်တၢ်ကျဲၤအံၤန့ၣ် ပသရၣ်ဒိၣ်အဝဲဒၣ်ကတီခိၣ်ရိၣ်မဲက့ၤန့ၣ်လီၤ. အခဲအံၤပဝဲသူၣ်ဘီၣ်သးစၢ်သ့ၣ်တဖၣ် ကဟဲထီၣ်ဒီးသးဝံၣ်ပမီထိၣ်အတၢ်သးဝံၣ် လၢအမ့ၢ်ဝဲဒၣ်ဒိၣ်ထီၣ်လၢနီၢ်ခိနီၢ်သး ပစံးဘျုးကစၢ်ယွၤဒိၣ်မးလၢတၢ်ခဲလၢာ် ပချုးန့ၢ်ကဒီးနွံအသီတနွံကဒီး လၢပအိၣ်ဒီးတၢ်ဘူၣ်ထီၣ်ဘါထီၣ်လီၤ. ဒီးနီၢ်နီၢ်ဒ်ယဆိကမိၣ်သးကဆှီၣ်ကွံာ်ဝဲဒၣ်တၢ်သံကွၢ်စံးဆၢတခါအံၤန့ၣ်လီၤ. ဘၣ်မနုၤလဲၣ် ပတဲအသီ 40 မံပှဲၤထီၣ်မး ပကအိၣ်က့ၤဒီးတၢ်သံကွၢ်စံးဆၢ လၢလ့လဲၣ်တၢ်ဘူၣ်တၢ်ဘါဒီးတဟါညါအံၤနုာ်လီၤဝဲဒၣ်လၢ 13 သီတသီလံအဃိသတးန့ၣ် တဟါညါအံၤဒ်ပတသံကွၢ်လီၤလီၤဆီဆီဘၣ်. အိၣ်ဒၣ်ပကတဲဘၣ်ပှၤစံးဆၢလီၤလီၤဆီဆီလီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤန့ၣ် ပကွဲမုာ်ဘၣ်အဘူးကတၢၢ် ပဖိမုၣ်ဖိခွါသၢဂၤ လၢတနံၤအံၤဒိးစူၢ်ဒိးဘျၢအသး လၢအဝဲသ့ၣ်တဖၣ် ပကသံကွၢ်လီၤလီၤဆီဆီတစဲးန့ၣ်လီၤ. ပှၤအဂၤတဘျၢဒံးထံတနွံညါအံၤအဃိသတးန့ၣ်လီၤ. ကဲ, တနံၤညါအံၤဖိမုၣ်ဖိခွါသၢဂၤ စ့ဝါဖီ လၢ ဆိကိကိၣ် ကဲစမၤ ဆိကိဒဲး တၢ်မၤအါ ဆိကိကိၣ်တၢ်ညါ တၢ်တမီကဘၣ်ဘါယွၤစ့ၢ် ကဲ မၤဘူၣ်ဒီးမၤသိး မၤတသီၣ်ဘၣ်တၢ်ကွံ ပဝဲသ့ၣ်တဖၣ် ပဘိးဘၣ်သ့ၣ်ညါတ့ၢ်လံ. မ့ၢ်တ့ၢ်ဝဲဒၣ်လၢအိၣ်ဘှံးနံၤဟါခီ စံးအံၤတၢ်ဘူၣ်တၢ်ဘါန့ၣ် မ့ၢ်ဝဲဒၣ်တၢ်ရဲၣ်တၢ်ကျဲၤလီၤလီၤဆီဆီတခါ, ပှၤကညီမၤ Myanmar Star ဒီး ပှၤမၤ Myanmar Idol ဒီး တော်ရုံတန်ရုံ ဝဲတမၤန့ၢ်ဆူၣ်, ပှၤဘၣ်ပြၢတဘျီတဘျီ ပှၤဘၣ်ဟ့ၣ် vote, ဝဲပတၢ်တလိၣ် vote ပနစံးဆၢမ့ၢ်ဘၣ်က့ၤနက့ၤစီၣ်တဘျီဃီလီၤ. ဝဲပတၢ်ဒ်မ့ၢ်ဒၣ် ဟဲဒီးဟံးန့ၢ်ကစၢ်ယွၤအကလုၢ်ကထါ က့ၤက့ၤစီၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိန့ၣ် တဟါညါအံၤ ပအိၣ်ဒီးဖိမုၣ်ဖိခွါခံဂၤ ခဲကနံၣ်အံၤန့ၣ် အိၣ်တဂၤဒံး သးကဘျၢထံ နာ်က့တဘျၢပှဲၤဒံးဝဲဘၣ်. ကဲတဂၤဒံး ကဲ အခဲအံၤန့ၣ် အသီအံၤ တဟါညါအံၤ ပစံးဘျုးဘၣ် ပသရၣ်န့ၣ်မုၣ်ကပီၤ ဟဲက့ၤလီၤလၢကယၤကီၢ် ဒီးတနွံညါအံၤအိၣ်သကိးဒီးပှၤန့ၣ်လီၤ. အဃိန့ၣ် ဖိမုၣ်သရၣ်ဟဲဝဲဒၣ်ဖးယံာ်ကံ ဒီးကဲစံၣ်တဲၤတဲလီၤတၢ်အီၤဘၣ်ဟဲက့ၤတဆီဘၣ်တဆီ, တဟါညါအံၤလၢအတၢ်ဟ့ၣ်ခီဟ့ၣ်နီၤအကျါ လံာ်စီဆှံအဆၢမ့ၢ်ဂ့ၤ, တၢ်လၢနမၤန့ၢ်အီၤတထံၣ်ထံၣ် လၢတဟါညါနကက့ၤစီၣ် ဒီးနဲၣ်ဒီးဟ့ၣ်ခီဟ့ၣ်နီၤ အီၤ ဟ့ၣ်သးပ့ၤနီၣ် အဝဲသးကကဲတၢ်အိၣ်ဖှိၣ်သရၣ်မုၣ်နၤဧၢ, ဘၣ်သုကွၢ်မ့ၢ်အါတစဲး. အဃိန့ၣ် တၢ်လၢနမၤန့ၢ်န့ၣ် တၢ်မနုၤအိၣ်လဲၣ်. မၤဒီးမၤ စီၤဒီးမၤ ဘၣ်ကနပျိၢ်ကတပူၤ လၢယမၤန့ၢ်လံာ်စီဆှံတဆၢမ့ၢ်ဝဲဒၣ် ယ့ၣ်မိၤၡ့အဆၢဒိၣ် 31 အဆၢဖိ 8, နဝဲယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. ကဲစ့မ့ၢ်ဧါ, ဟုတ်လား, ဟုတ်တယ်, ဟုတ်တယ်ဆိုတော့ မှန်တာပေါ့. အဝဲတဝဲဘၣ်ကကနနၢ်ဘၣ် သရၣ်န့ၣ် ပှၤဟဲက့ၤဝဲဒၣ်တၢ်ကစီဒီ, ကဲ ပကစၢ်မၤ တနံၤန့ၣ် ဆရာတော်ဝေငှတဲ့အထက်မှာလေ သး ဘာတွေမှတ်မိလဲ, ပြီးတော့ ဘာတွေ ပြန်သွားပေမဲ့လည်း ဒါက မမေ့နိုင်ဘူး. အထူးသဖြင့် သူက တနံၤန့ၣ် လူငယ်တွေ ခွန်အားပေးထားတဲ့အရာတွေ သး ဘာတစ်ခုခုကျန်, ကျန်တဲ့ဟာပဲပြောပေး, မကျန်တဲ့ဟာတော့မပြောနဲ့, မိုက်နဲ့ပြော, မိုက်နဲ့ပြော, ခပ်ကျယ်ကျယ်ပြော, မီးသေပေမဲ့ ဒို့ဆရာမသေဘူး, ပြော, သူလိုက်နဲ့သူသွားနေတယ်. ဆာလံ 43 အခန်းငယ် 3. ဆာလံ 43, ဆာလံ 43 အခန်းငယ် 3. ဘယ်လိုပြောလဲသား, အဲ့ဒါ ဘယ်လိုလဲ, မမှတ်မိလိုက်ဘူး, အဲ့ဒါတစ်ခွက်, ဘာပြောထားလဲ, 43, အကြောင်းရင်းလေး နည်းနည်းလေးပြောပြ, နည်းနည်းမေ့သွားလို့. ပါထားရင် 43 ပါတဲ့, အကြောင်းလေး နည်းနည်းပါးပါး. အဲဒါဆို တခြားမှတ်မိတဲ့အရာ, ကျမ်းပိုဒ်တော့ သေချာပြီ, ကျမ်းပိုဒ်တော့ ကျက်စရာရတာ သေချာတယ်, ပါတယ်တဲ့, ပါတယ် ဒီမှာ, ဟုတ်တယ်, တခြားမှတ်မိတဲ့ဟာ တစ်ခုခု, ပြန်ပြီး လူများ ဝေငှနိုင်တဲ့အရာ တစ်ခုခု, ဒီညနေ, ဟုတ်, ဘာရှိသေးလဲ. Tomorrow is our life, our life with God. Tomorrow, ဘာလဲ? Tomorrow. Tomorrow is our life in God. ကမ့ၢ်လၢတယဲန့ၣ် ယကိၣ်လၤဝါတဂ့ၤဘျီန့ၣ် နတဲလီၤဘျီဃီ ယဘၣ်သးပၠးတလိၣ် နာ်က့ဒ်လဲၣ်ဒ်လဲၣ် တဆိဘၣ် ဆိဒီးနမ့ၢ်ဒိၣ်နီၢ်ထဲန့ၣ်တဆိဘၣ် ဆိဒီးတနံၤညါအံၤ ပတၢ်အိၣ်မူန့ၣ် အိၣ်ခဲမုၢ်ဆ့ၣ်န့ၣ် အနီၢ်ဒ်ပသရၣ်အတၢ်ဟ့ၣ်ခီဟ့ၣ်နီၢ်ဒ်မ့ၢ်ဒၣ် ခဲမုၢ်ဆ့ၣ် ဒီးမ့ၢ်စဲဃဲၤလီၤ tomorrow စီၤမ့ၢ်လီၤခဲမုၢ်ဆ့ၣ်နီၤ စီၤခဲမုၢ်ဆ့ၣ် ကဲပစံးဘျုးဘၣ် ပပုၢ်ဒ့ခွါ လဲၤဝဲဒၣ်ဟ့ၣ်ခီဟ့ၣ်နီၤစ့ၢ်ကီး တၢ်လၢအမၤန့ၢ်ဝဲစ့ၢ်ကီး အဃိပသးခုဒဲစံတူၢ်လိာ် အဘူးတဟဲ, အဘူးဟဲ အဝဲသးကဲဘျၢထံ, အိၣ်ဘျီတဲသးတဘျၢဒံးဧါ, အဝဲန့ၣ် ပတပျဲလိာ်န့ၣ်, အကလၢထံ အိၣ်ဘျီတဲသးတဘျၢဒံးဧါ, အဝဲန့ၣ် ပတပျဲလိာ်နၤ ဖီၣ်တမး နဲနဲကွၢ်လၢယိာ်တဂ့ၤ, ကဲယဘၣ်မၤနီၣ်လီၤ, ကဲ တဟါညါအံၤသရၣ်တၢ်ဟ့ၣ်ခီဟ့ၣ်နီၤ တၢ်လၢနတိၢ်နီၣ်အီၤန့ၣ် ထံၣ်တံၢ်ဖးတမး အါထံၣ်ကျါတထံၣ်, တၢ်လၢနတိၢ်လံာ်စီဆှံဆၢဖျၢၣ်ဖျၢၣ် အခိၣ်တီဖျၢၣ်ဖျၢၣ် အဆၢဖိတဆၢဖျၢၣ်ဖျၢၣ် အဆၢ တၢ်နီၤဖးတခါဖျၢၣ်ဖျၢၣ် မ့မ့ၢ်တၢ်လၢနတိၢ်နီၣ်တခါခါ သမတတၢ်ကတိၤတခါခါ ခဲမုၢ်ဆ့ၣ်ပဘၣ်အိၣ်ဒီးယွၤ, Jesse မောင် ပြောသွားတဲ့ဟာ, Jesse မောင် ပြောသွားတဲ့ဟာတော့ မှတ်မိတယ်, တခြားရော, တခြားတော့ မှတ်မိဘူးဆရာ, မမှတ်မိဘူး, ဆိုတော့ Jesse မောင် တနၤသ့ဘၣ်ဟံးဆူတဂၤတဝၢ် ကဲ, ပစံးဘျုးဘၣ် ပပုၢ်ဒ့ခွါကလုာ်လီၤ, ကဲ, တဟါညါယဆူၣ်အိၣ်တ့ၢ်တဖျၢၣ်လၢာ်ဒ်န့ၣ် ဘၣ်က့ၤဒ်န့ၣ်, ဆိုတော့န့ၣ်, တနံၤညါအံၤ, စ့လွဲဒုးထူန့ၣ် နံၤဖျၢၣ်ဆၢကနၤတအိၣ်ဘၣ်နီၤ, တအိၣ်ဘၣ်, ကဲ, ပကသံကွၢ်ဝဲဒၣ်ပှၤလၢအသူၣ်ဆူၣ်သးဂဲၤတဂၤဂၤ, လၢတဟါညါအံၤ ပတကိးဒီးမံၤဖဲန့ၣ် အဲၣ်ဒိးစံးဆၢတၢ် တဟါညါအံၤလၢတၢ်ဟ့ၣ်ခီဟ့ၣ်နီၤအဖီခိၣ်, တၢ်လၢအမၤန့ၢ်ဝဲဒၣ်တခါခါဖဲစ့ၢ်ကီး တၢ်ဆၢကတီၢ်လၢပှၤလၢအသးဆူၣ်တဂၤတဂၤလီၤ. ဟဲလီၤဝဲဒၣ်သ့န့ၣ်လီၤ. ပှၤလၢအသးဆူၣ် သုသးမ့ၢ်တဆူၣ်ဒီး ယကက့ၤစီၤယဆူၣ်လီၤ. မၤသး ဒိၣ်ထီၣ်လၢတၢ်ဘၣ်ယွၤအသး, တဘၣ်ခွဲးဒီးသုသးလဲၤမီၢ် ဟဲလၢနၤ, လဲၣ်, ကဲ, လၢပဝဲသ့ၣ်တဖၣ် ပဆံးဆံး ပဖိသၣ်အဆၢကတီၢ်ဒၣ်လဲာ်န့ၣ် ပှၤလၢပအါကူဘၣ်အိၣ်တဂၤ, အဝဲဒၣ်ဖဲ Children's Corner တဘျီဂ့ၤတဘျီဂ့ၤန့ၣ် ပဘၣ်အါကူအီၤ, ဒီးမ့ၢ်ပှၤလၢလီၢ်လီၤကွံလၢနီၢ်ခိနီၢ်သး လၢမ့ၢ်ဒၣ်ဘုဒ့မုၢ်ဆိၣ်နီနီ အဝဲဒၣ်ကဟဲစံးဆၢလၢပှၤခဲလၢာ်အဂီၢ်န့ၣ်လီၤ. ဟဲလီၤကနီၤ, ဟဲ, အဝဲခ့ဒ်မုၢ်ကနီၤဒီးလံ မဲာ်ညါဒ်ဘၣ်သူအီၤလၢ Children's Corner မၤလဲၤမး, တဟါညါသရၣ်တၢ်ဟ့ၣ်ခီဟ့ၣ်နီၤ, စးထီၣ်လၢတၢ်ဘူၣ်တၢ်ဘါအံၤ တၢ်လၢနတိၢ်နီၣ်ထါသးဝံၣ်အသီထဲလဲၣ်, ဒီးတၢ်ဘူၣ်တၢ်ဘါတဟါညါအံၤန့ၣ်, သရၣ်တၢ်ဟ့ၣ်ခီဟ့ၣ်နီၤန့ၣ် တၢ်လၢနတိၢ်နီၣ်အီၤန့ၣ်တခါခါ ယကဘၣ်မၤနၤဒ်လဲၣ် တၢ်အံၤတဲတဘၣ်နတၢ်တခါ, နတတိၢ်နီၣ်နီတခါ, မ့ၢ်လိၣ်အကနီနီတခါ, ဒ်န့ၣ်ဒ်ဂၤအံၤတနာ်နၤဘၣ်, ယကွၢ်နကွၢ်နကွၢ်နကနၣ် တခါဘၣ်နတတိၢ်နီၣ်, လံာ်သးဝံၣ်ပှၤသးလၢတဟါညါအံၤ ပပုၢ်ဒ့မုၣ်ပှၤပလီၢ် ကျဲးစၢးကရၢခိၣ်အဝဲဒၣ် ဘိးဘၣ်သ့ၣ်ညါဝဲက့ၤဒ့တၢ်, ထါသးဝံၣ်တလီၢ်, တဲတမး 192 တၢ်မ့ၢ်တၢ်ဒၣ်အံၤ, မ့ၢ်ဧါ, တူၢ်ဘီမ့ၢ်ဧါ, တမ့ၢ်တဝၢ်ဒံးဘၣ်, မၤသီတဘီဒံး, တၢ်သးဝံၣ်အီၤ, အဆူ, နတိၢ်န့ၢ်ဧါ, မ့ၢ်တဲလဲၣ် လံာ်စီဆှံဆၢလၢတဟါညါအံၤ လံာ်စီဆှံတဟါညါအံၤမး မုၢ်ကဒီး နတခွါမုၣ်တဲဝံၤလံ, တၢ်နီၤဖး, တၢ်နီၤဖး, တၢ်ဂ့ၢ်မိၢ်ပှၢ်, မ့ၢ်တဲတဟါညါအံၤလၢ တၢ်ဟဲဘူၣ်ဟဲဘါ တၢ်လဂံၢ်တၢ်ဘါလၢနမၤန့ၢ်, နီၤ, တၢ်လၢနမၤန့ၣ်တခါခါ. ဘၣ်သံကွၢ်နၤလၢနမၤကဘၣ်အီၤတၢ်မလဲၣ်. ကဲ, မ့ၢ်တဲယကသံကွၢ် ယကစးထီၣ်န့ၢ်အစးဖိတစဲး. သရၣ်အတၢ်ဟ့ၣ်ခီဟ့ၣ်နီၤန့ၣ် တနံၤညါအံၤ တဲဝဲဒၣ်မး လၢကယၤကီၢ်န့ၣ် တၢ်အိၣ်ဖှိၣ်ကိးဖုဒဲး တဘျုးဖုဃၣ်ဃၣ်န့ၣ် တဲဝဲဒၣ်တဘါယွၤဘၣ် ခီဖျိလၢတၢ်ဂ့ၢ်မနုၤလဲၣ်. အဝဲတချုးစံၣ်တဲၤတဲလီၤတၢ်တဲဝဲဒၣ်မး တမ့ၢ်ဘၣ်မး နတၢ်ကဘၣ်တလၢမး နာ်က့မၤတၢ် ပနၢ်ပၢၢ်အီၤ တၢ်ဒုးတၢ်ယၤဒ်မ့ၢ် တဲဝဲဒၣ် ဘၣ်မနုၤအဃိတဘါယွၤလဲၣ်ဒဲး, တဘါယွၤအိၣ်တဘျုးဖုဒဲး ခီဖျိလၢတၢ်ဂ့ၢ်မနုၤလဲၣ်ဒဲး. ကၢၣ်အဃိသတး ဘၣ်ပသ့ၣ်ဒၣ်န့ၣ် တခါသရၣ်ဒီးတတဲဘၣ်န့ၣ် နတဲအီၤ မ့ၢ်ဒီးတၢ်ခါအံၤခါနတဲယၤဟီ, တမ့ၢ်နတဲကယၤကီၢ် နတဲယၤ, တဲဝဲပှၤသ့ၣ်နၤကွၢ်, ကၢၣ်အဃိသတး, အံၤသရၣ်မုၣ်ကပီၤအသရၣ် ထးဟီအါထီၣ်န့ၢ်ပှၤအသီတဘီလံ, ခံခါတခါနမၤအသီတဘီ နဲနတၢ်ဟူးတၢ်ဒီး အတဲအိၣ်တခါလီၤ. ဘၣ်မနုၤအဃိတဘါယွၤလဲၣ်ဒဲး. မ့ၢ်ဒၣ်ဟီ တစူၢ်က့ၤတနာ်က့ၤကစၢ်ယွၤအဃိသတး တဘါယွၤခံဘီအံၤနီၤ တိၢ်နီၣ်လီၤ. ယဲဒၣ်ယကဘၣ်မၤဒီးအါထီၣ်နတၢ်စံၣ်တဲၤတဲလီၤသီခီ, သၢထံၣ်တထံၣ်ကွၢ်မံၤတဲ ကၢၣ်အဃိသတး, တစူၢ်က့ၤတနာ်က့ၤယွၤအဃိသတး, တၢ်ခါသရၣ်မုၣ်ကပီၤဒီးကဘၣ်က့ၤမၤနီၣ်ဃာ်က့ၤသး, သၢထံၣ်တထံၣ် ဘၣ်တမၤ နဲတၢ်ဟူးဒီးကဘၣ်မၤနီၣ်ဃာ်အသီ, အမဲာ်ဆှးအဃိသတး, သရၣ်မုၣ်ကပီၤ နတၢ်မိၢ်ပှၢ်အိၣ်လီၤခံထံၣ်လီၤ အဝဲမၤအါထီၣ်နၤအသီသၢထံၣ်, တၢ ကၢၣ်အဃိ, ခံ တစူၢ်တနာ်ကစၢ်ယွၤအဃိ, သၢ မဲာ်ဆှးအဃိသတး, အန့ၣ်န့ၣ် မ့ၢ်ဝဲဒၣ်သရၣ်မုၣ်ဆိၣ်နီနီၣ်ထးဟီဝဲဒၣ်လၢပဝဲသ့ၣ်တဖၣ် ပကဘၣ်တိၢ်န့ၢ်ဖံးဃာ်အါထီၣ်န့ၣ်လီၤ. တဲဒၣ်တၢ်မနုၤလဲၣ်, ခီဖျိလၢ ပဒိၣ်ခိၣ်နၢ်သ့ၣ်တဖၣ်ဟးသံကွၢ်ဒၣ်သုဘါယွၤလၢပှဲၤနၣ်ရံၣ်လဲၣ်, ဒီးပှၤပျံၤတၢ်ဘျီဘၣ်မနုၤလဲၣ်, ပှၤတဘါလၢယွၤဘၣ်, အီၤ ပသူပတိဒီးနၤမး ပမၤန့ၢ်အဖံးအတံၢ်ကၢ်ခဲလၢာ်ခဲဆ့တဘျီဃီဒီး ပစံးဘျုးနၤစ့ၢ်ကီးန့ၣ်လီၤ. အဃိန့ၣ် ပသးခုဒိၣ်မးလၢပဖံးဒ့မုၣ်အဝဲဒၣ် ထးဟ့ၣ်အါထီၣ်ပှၤတၢ်ထံၣ်လၢတၢ်မၤအသးဒီးမုၢ်မဆါတနံၤအဃိ, ပသရၣ်မုၣ်ကပီၤ ပဃ့ကညးဘၣ်လၢအဝဲဒၣ်ကဟဲဟ့ၣ်ဝဲဒၣ်ပဖိသ့ၣ်တဖၣ် လၢတိၢ်နီၣ်ဝဲဒၣ်သရၣ်တၢ်စံၣ်တဲၤတဲလီၤမၤတကးဘၣ် မၤအါထီၣ်ဝဲဒၣ်, ဒီးလၢပကဘၣ်တိၢ်နီၣ်ဖံးဃာ်သ့ၣ်တဖၣ်စ့ၢ်ကီး, ကဟဲဟ့ၣ်ဝဲဒၣ်အန့ၣ် လၢသရၣ်အတၢ်ဟ့ၣ်ခီဟ့ၣ်နီၤအဖီခိၣ်န့ၣ်လီၤ. ဒီးသရၣ်နသးမံမီၢ်ဘၣ်, သးမံ. တဟါညါအံၤ 7 နၣ်ရံၣ်န့ၣ် ပဖံးဒ့မုၣ်သရၣ်မုၣ်အဲၣ်ဝါဖီ မဲာ်ညါဟဲသးအံၤမီၢ်တၢ်ဖံးတဘျီတဘျီ အဝဲဒၣ်ဘၣ်ကွၢ်ဝဲဒၣ်ဖၣ်ပၠါ, ခီဖျိလၢအဝဲဒၣ် မၤသးလၢ တၢ်ဆူးတၢ်ဆါမၤတံာ်တာ်အဃိ တနၤညါအံၤ 7 နၣ်ရံၣ် အဝဲဒၣ်ဘၣ်ကွၢ်ဝဲဒၣ်ဖၣ်ပၠါ အက့အိၣ်လၢတၢ်ဆါဟံၣ် အဃိပသ့ၣ်နီၣ်ဘါထုကဖၣ်စ့ၢ်ကီးလၢ ဖံးဒ့မုၣ်သရၣ်မုၣ်အဲၣ်ဝါဖီအဂီၢ်စ့ၢ်ကီးန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ, အိၣ်လၢမူခိၣ်တၢ်ဒိၣ်တၢ်ထီကတၢၢ်ကစၢ်ပၢ်သးဘိစီဆှံယွၤကစၢ်ဧၢ, တၢ်ဆၢကတီၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, နဆိၣ်ဂ့ၤပှၤ, နဟ့ၣ်ဒံးပှၤတၢ်ခွဲးတၢ်ယာ်လၢပကဟဲဆူနခီၣ်ထံးမဲာ်ညါ, ဒီးဘူၣ်သကိးဘါသကိးနၤ, လၢတၢ်ဃူဃူဖိးဖိး ပှဲၤဒီးတၢ်သဘျ့အဃိသတး တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤဒီးမၤလၤကပီၤထီဘိတဘိယူၢ်ဃီန့ၣ်တက့ၢ်. ပၢ်သးဘိစီဆှံယွၤကစၢ်ဧၢ, နအိၣ်ဒီးပှၤဒီတနံၤညါလၢပတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်, ဒီးလၢဟါခီအံၤဒ်မ့ၢ် ကျဲးစၢးကရၢအတၢ်ဘါ ဒီးမ့ၢ်စ့ၢ်ကီး အသီ 40 အတၢ်ဘါအဃိသတး ပစံးဘျုးနၤဒိၣ်မးန့ၣ်လီၤ. ပၢ်သးဘိစီဆှံယွၤကစၢ်ဧၢ, ဒ်အမ့ၢ်စ့ၢ်ကီး ကျဲးစၢးကရၢတၢ်ဘူၣ်တၢ်ဘါ, ဒီးဘၣ်တၢ်တီခိၣ်ရိၣ်မဲလၢသူၣ်စၢ်သးဘီၣ် ဖိဒံဖိသၣ်သ့ၣ်တဖၣ်အံၤအဃိသတးဒီး ပစံးဘျုးနၤဒိၣ်မးန့ၣ်လီၤ. တကးဒံးဘၣ် ပစံးဘျုးနၤ လၢပအိၣ်ဒီးသရၣ်လုၢ်ဒိၣ်ပှ့ၤဒိၣ်လၢ ဟဲဟ့ၣ်ဂံၢ်ဟ့ၣ်ဘါပှၤ, ဟဲဟ့ၣ်ခီဟ့ၣ်နီၤပှၤလၢနကလုၢ်ကထါ လၢအမ့ၢ်တၢ်လုၢ်ဒိၣ်ပှ့ၤဒိၣ် ကဲထီၣ်တၢ်ဘျုးတၢ်ဖှိၣ် လၢပဝဲဒၣ်ကိးဒံနီၢ်ဂၤဒဲးအဂီၢ်တကးဒံးဘၣ် လၢသူၣ်စၢ်သးဘီၣ်သ့ၣ်တဖၣ်အတၢ်အိၣ်မူဆူညါ ကဘၣ်မ့ၢ်ပှၤလၢအပာ်ဒိၣ်နၤ, ကဘၣ်မ့ၢ်အးလီၤအတၢ်အိၣ်မူလၢနစုပူၤလၢာ်လၢာ်ဆ့ဆ့, ဒီးနကကလဲၤတၢ်လၢအဝဲသ့ၣ်တဖၣ်အဂီၢ်အဃိသတး ပစံးဘျုးနၤန့ၣ်လီၤ. တဘျီဃီ ပစံးဘျုးဘၣ်စ့ၢ်ကီးသရၣ်န့ၣ်လီၤ. ပစံးဘျုးနၤ ဒ်နကဆိၣ်ဂ့ၤအီၤ တကးဒံးဘၣ် နကဆိၣ်ဂ့ၤဘၣ်အဟံၣ်ဖိဃီဖိလၢအဘၣ်ထွဲဒီး ကိးဒံကိးနီၢ်ဂၤဒဲး, အဖိခွါသရၣ် Cyrus စ့ၢ်ကီး နကလဲၤဆိတၢ်လၢအမဲာ်ညါ ဒီးနကသုးကျဲၤဘၣ်အတၢ်အိၣ်မူဆူညါ, တၢ်လၢအတိာ်ပာ်မုၢ်လၢ်ဝဲခဲလၢာ်ကလၢထီၣ်ပှဲၤထီၣ်အဂီၢ်, ပဃ့ထုကဖၣ်လၢနကဆိၣ်ဂ့ၤဘၣ်စ့ၢ်ကီး သရၣ် Cyrus န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, တဟါညါအံၤ ပဟ့ၣ်လီၤအးလီၤ သူၣ်စၢ်သးဘီၣ်ကိးဒံကိးနီၢ်ဂၤဒဲးလၢနစုပူၤန့ၣ်လီၤ. ခီဖျိလၢတၢ်ကစီၣ်ဟူထီသါလီၤဒ်အံၤဒ်နုၤဒီး သူၣ်စၢ်သးဘီၣ်အါဒံအါဂၤ ဘၣ်ကိၢ်ဘၣ်ဂီၤလၢအတၢ်အိၣ်မူဆူညါအဂီၢ်န့ၣ်လီၤ. မိၢ်ပၢ်သ့ၣ်တဖၣ်စ့ၢ်ကီး သူၣ်ကိၢ်သးဂီၤလၢဖိလံၤသူၣ်စၢ်သးဘီၣ်သ့ၣ်တဖၣ်အဂီၢ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, နမ့ၢ်ကစၢ်တဂၤလၢအမၤတၢ်သ့ခဲလၢာ်န့ၣ်လီၤ. သူၣ်စၢ်သးဘီၣ်သ့ၣ်တဖၣ်အံၤအတၢ်အိၣ်မူဆူညါ ကဘၣ်ဒိၣ်ထီၣ်ဝဲဒ်လဲၣ်, ကဘၣ်မၤန့ၢ်တၢ်ကူၣ်သ့ဒ်လဲၣ်, အဝဲသ့ၣ်တဖၣ်တဂၤစုာ်စုာ်အိၣ်ဒီးအတၢ်တိာ်ဒၣ်ဝဲန့ၣ်လီၤ. ပဃ့ကညးနၤ နကဆိၣ်ဂ့ၤဘၣ် သူၣ်စၢ်သးဘီၣ်လၢအဆၢထၢၣ်လၢနမဲာ်ညါသ့ၣ်တဖၣ် ကိးဒံကိးနီၢ်ဂၤဒဲး, တကးဒံးဘၣ်သူၣ်စၢ်သးဘီၣ်အဂုၤအဂၤလၢအတဟဲဘၣ် ကအိၣ်ဒံးစ့ၢ်ကီးဝဲ တဂၤလၢအတၢ်တိာ်ဒၣ်ဝဲ, တဂၤလၢအတၢ်ဆၢမုၢ်လၢ်ဒၣ်ဝဲ, ကစၢ်ကမၤလၢပှဲၤန့ၢ်က့ၤအီၤ, ဒီးအတၢ်အိၣ်မူဆူညါန့ၣ် ကပှဲၤဒီးကစၢ်အတၢ်ဆိၣ်ဂ့ၤဆိၣ်ဝါ, ကဘၣ်ဘျုးလၢကစၢ်အတၢ်ဆိၣ်ဂ့ၤဆိၣ်ဝါ, တကးဒံးဘၣ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤလၢတၢ်လီၢ်ကိးပူၤဒဲးအပူၤ, ဒီးအးလီၤအတၢ်အိၣ်မူဆူညါလၢနစုပူၤလၢာ်လၢာ်ဆ့ဆ့န့ၣ် ဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. မၤလၢပှဲၤဘၣ်အဝဲသ့ၣ်တဖၣ်အတၢ်တိာ်တၢ်မုၢ်လၢ်န့ၣ်တက့ၢ်. ပစံးဘျုးနၤ ပအိၣ်ဒီး ပခိၣ်ပနၢ်သရၣ်ဒိၣ်သ့ၣ်တဖၣ်, သရၣ်သးစၢ်သ့ၣ်တဖၣ်, သရၣ်သရၣ်မုၣ်လၢမၤသကိးတၢ်လၢတၢ်အိၣ်ဖှိၣ်အပူၤ, လၢတၢ်ဒုးဒိၣ်ထီၣ်ဖိလံၤသူၣ်စၢ်သးဘီၣ်သ့ၣ်တဖၣ်အံၤလၢကစၢ်ကျဲမ့ၢ်ကျဲထီၣ်အဃိသတး တၢ်ဘျုးဒိၣ်ဘၣ်န့ၣ်လီၤ. နကဆိၣ်ဂ့ၤဘၣ်သရၣ်ဒိၣ်, ဃုာ်ဒီးသးစၢ်သရၣ်, ဃုာ်ဒီးသရၣ်သရၣ်မုၣ်အဂုၤအဂၤလၢအမၤသကိးတၢ်ကိးဒံကိးနီၢ်ဂၤဒဲး, နကပၢဘၣ်အဝဲသ့ၣ်တဖၣ်, နသးစီဆှံကလဲၤတၢ်ဒီးအဝဲသ့ၣ်တဖၣ် ထီဘိတယုၢ်ယုၢ်ဃီ, ဒီးကဘၣ်ဘျုးဘၣ်ဆိၣ်ဂ့ၤလၢနၤဒိၣ်ဒိၣ်အါအါလၢကစၢ်တၢ်မၤအပူၤကသ့အဂီၢ်န့ၣ် ဆိၣ်ဂ့ၤဘၣ်အဝဲသ့ၣ်တဖၣ်န့ၣ်တက့ၢ်. တဘျီဃီ ပဃ့ကညးနၤလၢနကဆိၣ်ဂ့ၤဘၣ်စ့ၢ်ကီး နဖိခွါသရၣ်စံလွဲလၢအဒိးန့ၢ်နံၣ်အိၣ်ဖျဲၣ်ဆၢက့ၤ နကဆိၣ်ဂ့ၤအီၤ, ဒ်နဆှၢတ့ၢ်အီၤလၢမုၢ်နံၤမုၢ်သီလၢအပူၤကွံာ်သ့ၣ်တဖၣ်အသိး, မုၢ်နံၤမုၢ်သီလၢကဟဲစ့ၢ်ကီး အမုၢ်နံၤ တၢ်အိၣ်မူကပှဲၤဒီးကစၢ်တၢ်ဆိၣ်ဂ့ၤဆိၣ်ဝါ, ဒီးကအိၣ်မူမၤလၤကပီၤဘၣ်ကစၢ်ကသ့အဂီၢ်, ဆိၣ်ဂ့ၤဘၣ်အီၤတၢ်အိၣ်မူဆူမဲာ်ညါန့ၣ်တက့ၢ်. ဒ်န့ၣ်အသိး ပအိၣ်သ့ၣ်နီၣ်ဆၢဂ့ၤဘၣ်စ့ၢ်ကီးသရၣ်မုၣ်တဂၤ အဝဲတဟါညါအံၤကဘၣ်ကွၢ်ဝဲမၤဘျါန့ၣ်လီၤ. တၢ်ခဲလၢာ်သးကလဲၤလၢအဂ့ၤအဝါ, ဒီးတၢ်ဒိၣ်ဒိၣ်မုၢ်မုၢ်သုတကဲထီၣ်တၢ်နီတမံၤတဂ့ၤန့ၣ် ပဃ့လၢကစၢ်ကဆိၣ်ဂ့ၤဘၣ်အီၤ, ကဆိၣ်ဂ့ၤဘၣ်တၢ်ရဲၣ်တၢ်ကျဲၤတမံၤလၢ်လၢ်န့ၣ်တက့ၢ်. ပအိၣ်သ့ၣ်နီၣ်ဆၢဂ့ၤဘၣ်စ့ၢ်ကီး ပှၤသူၣ်က့သးပှၢ်လၢတၢ်အိၣ်ဖှိၣ်အပူၤသ့ၣ်တဖၣ်အံၤစ့ၢ်ကီးန့ၣ်လီၤ. ကစၢ်ဧၢ, လၢသးနံၣ်လါသ့ၣ်တဖၣ်အပူၤ နကဆိၣ်ဂ့ၤဘၣ်အဝဲသ့ၣ်တဖၣ်, နကဟ့ၣ်ဘၣ်အဝဲသ့ၣ်တဖၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤန့ၣ်တက့ၢ်. တကးဒံးဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမး, တၢ်ဆူးတၢ်ဆါသ့ၣ်တဖၣ်လၢအိၣ်ဝဲအါမးန့ၣ်လီၤ. ပဃ့ကညးနၤ နကဆိၣ်ဂ့ၤဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်, နကလီၣ်ဖျါထီၣ်နစိနကမီၤ လၢအဝဲသ့ၣ်တဖၣ်အတၢ်ကူစါယါဘျါအလိၤ, ကသံၣ်ကသီတၢ်အီၣ်တၢ်အီတမံၤလၢ်လၢ်, ကဘၣ်ဘျုးဘၣ်ဖှိၣ်လၢကစၢ်ဒီးအဝဲသ့ၣ်တဖၣ်ကဒိးန့ၢ်က့ၤ တၢ်ဂံၢ်တၢ်ဘါလၢလၢပှဲၤပှဲၤ, ပဃ့လၢနကဆိၣ်ဂ့ၤဒီးမၤဘျါဘၣ်က့ၤအဝဲသ့ၣ်တဖၣ်န့ၣ်တက့ၢ်. ပဃ့ကညးနၤ နကဆိၣ်ဂ့ၤဘၣ် တၢ်အိၣ်ဖှိၣ်ဒူၣ်ဖိထၢဖိကိးဒူၣ်ကိးထၢဒဲး, တၢ်အိၣ်ဖှိၣ်မၤတံၤမၤသကိးဒူၣ်ဖိထၢဖိကိးဒူၣ်ကိးထၢဒဲး, ကပှဲၤဒီးကစၢ်ဘျုးကဆိၣ်တၢ်ဆိၣ်ဂ့ၤဆိၣ်ဝါ, ကပူၤဖျဲးဒီးတၢ်တဂ့ၤတဝါတၢ်အၢတၢ်သီကိးမံၤဒဲး, ပဃ့ကညးနၤလၢနကဆိၣ်ဂ့ၤဘၣ်အဝဲသ့ၣ်တဖၣ်န့ၣ်တက့ၢ်. နကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ်အစုထံၣ်န့ၢ်တၢ်ဖံးတၢ်မၤတမံၤလၢ်လၢ်န့ၣ် ကဘၣ်ဘျုးဘၣ်ဖှိၣ်လၢနၤဒိၣ်ဒိၣ်အါအါ, ဒီးကသးခုစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤနၤ လၢအတၢ်အိၣ်မူပူၤထီဘိကသ့အဂီၢ်န့ၣ် ဆိၣ်ဂ့ၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ပစံးဘျုးနၤ, နဆိၣ်ဂ့ၤဒံး ပအိၣ်တၢ်လီၢ်ဝံၤတဖျၢၣ်အံၤ အဃိသတးဘျုးဒိၣ်မးန့ၣ်လီၤ. ပှၤအါဂၤဟဲအိၣ်ကဒုဘၣ်ဖဲအံၤ, ဒီးကဲထီၣ်တၢ်အိၣ်ကဒုအလီၢ်တခါ လၢပှၤအါဂီၢ်အဃိသတးဘျုးဒိၣ်မးန့ၣ်လီၤ. ပၢ်သးဘိစီဆှံယွၤကစၢ်ဧၢ, ပဃ့လၢနကပၢၤဘၣ်တၢ်လီၢ်အံၤဝ့ၢ်အံၤ, ကပူၤဖျဲးဒီးတၢ်ကီတၢ်ခဲ, တၢ်အၢတၢ်သီကိးက့ၢ်ဂီၤဒဲး, ကပူၤဖျဲးဒီးတၢ်ဒုးတၢ်ယၤအပျီ, တၢ်အၢတၢ်သီတမံၤလၢ်လၢ်သုတကဲထီၣ်ဘၣ်တဂ့ၤန့ၣ် ပဃ့လၢနကခိးတြီသဒၢကွံာ်ဘၣ်န့ၣ်တက့ၢ်. ဆိၣ်ဂ့ၤဘၣ် ဒူဖိသဝီဖိ ခူဖိဝ့ၢ်ဖိ, ဒီးပှၤလၢဟဲအိၣ်ကဒုဘၣ်ဖဲအံၤကိးဂၤဒဲး ကပူၤဖျဲးဒီးတၢ်ကီတၢ်ခဲကိးမံၤဒဲးန့ၣ် ပဃ့လၢကစၢ်ကလူလီၤတၢ်ဆိၣ်ဂ့ၤဆိၣ်ဝါဒီး ကဟုကယာ်ဘၣ်ပှၤန့ၣ်တက့ၢ်. ပၢ်သးဘိဧၢ, ပစံးဘျုးနၤလၢတၢ်ခဲလၢာ်အဃိသတးန့ၣ်လီၤ. ပစံးဘျုးနၤလၢနအိၣ်ဒီးပှၤလၢ ပတၢ်ဘူၣ်တၢ်ဘါဒီကတီၢ်ညါအဃိန့ၣ်လီၤ. ပတလၢတပှဲၤဘၣ်, ပပှဲၤဒီးတၢ်ဂံၢ်စၢ်ဘါစၢ်န့ၣ်လီၤ. ပဟဲဆူနအိၣ်ဒ်ပမ့ၢ်တၢ်အသိးလီၤ. ဝံသးစူၤဘၣ် ပျၢ်ကွံာ်ဘၣ်ပတၢ်ဂံၢ်စၢ်ဘါစၢ်, ပအးလီၤပဖိလံၤသူၣ်စၢ်သးဘီၣ်သ့ၣ်တဖၣ်အတၢ်အိၣ်မူကိးဂၤဒဲးလၢနစုပူၤ, ပျၢ်ပတၢ်ဂံၢ်စၢ်ဘါစၢ်, ဒီးဆိၣ်ဂ့ၤဘၣ်အဝဲသ့ၣ်တဖၣ်, ဆိၣ်ဂ့ၤဘၣ်ပဝဲကိးနီၢ်ဂၤဒဲး, လၢနဖိခွါကစၢ်ခရံာ်မံၤအဃိ ပဃ့နၤလီၤ. အိၣ်မူလၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, တၢ်ကူၣ်သ့ကူၣ်ဘၣ်, လၢဒုးလၢဒုးပဝဲဒၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢသူၣ်စၢ်သးဘီၣ်သ့ၣ်တဖၣ်အိၣ်လၢခရံာ်အပူၤ, ဒီးတဟါညါအံၤ ပဘိၣ်ဘံဝဲသ့ၣ်တဖၣ်လၢတၢ်ထုကဖၣ်မ့ၢ်ဂ့ၤ, ပှၤသူၣ်က့သးပှၢ် ဒီးဒူၣ်ဖိထၢဖိလၢအိၣ်လၢသရိာ်စိမိပူၤမ့ၢ်ဂ့ၤ, Zoom meeting ပူၤမ့ၢ်ဂ့ၤ, Facebook Live Stream, YouTube ကိးဒံနီၢ်ဂၤဒဲးလီၤ. ဒီးသးစၢ်တၢ်အိၣ်ဖှိၣ်သရၣ် ဃုာ်ဒီးတဟါညါပှၤမၤသကိးတၢ် ပဝဲၢ်သရၣ်န့ၣ်မုၢ်ကပီၤ လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါအလိၤ, အဒိၣ်ကတၢၢ်သးစၢ်သ့ၣ်တဖၣ်လၢတၢ်ဒိၣ်ထီၣ်ဆူညါ ကမ့ၢ်ပှၤလၢအဒိၣ်ထီၣ်လၢနီၢ်ခိနီၢ်သး, ကဲထီၣ်ပှၤမံၤဟူသၣ်ဖျါဖျိစိသ့ၣ်တဖၣ် ဖျိထံဖျိကီၢ်ဒီး ကဲထီၣ်ပှၤခိၣ်ဒိၣ်နၢ်လဲၢ်သ့ၣ်တဖၣ် ခီဖျိလၢသ့ၣ်ညါယွၤ, ဒီးဒိးပၢဒိးဆှၢသးလၢကစၢ်ယွၤ, ဒီးဒ်တဟါညါကစၢ်အကလုၢ်ကထါအသိး ကစၢ်ယွၤန့ၣ် ပၢဝဲဒၣ်ခဲမုၢ်ဆ့ၣ်အသိးန့ၣ် အဝဲသ့ၣ်တၢ်မူကဒိးအါလၢကစၢ်အစုပူၤအါထီၣ်ဃုာ်ဒီး ပဝဲယွၤပှၤမုၣ်ကိးဂၤဒဲး လၢအိၣ်လၢကစၢ်ခီၣ်ထံးမဲာ်ညါ, ယွၤတၢ်ဆိၣ်ဂ့ၤကလီၤဘၣ်လၢဖိမုၣ်အဲၣ်ဝါဖီလၢတဟါညါကဘၣ်ကွၢ်ဝဲဒၣ်မၤဘျါ, ဃုာ်ဒီးတဟါညါအံၤ ပုၢ်ဒ့ခွါစ့လွဲလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးယွၤပှၤမုၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ, လၢတၢ်လီၢ်ကိးပူၤကိးတီၤဒဲးလၢကစၢ်အမဲာ်ညါအံၤ လၢတၢ်ဘူၣ်ထီၣ်ဘါထီၣ်န့ၣ် တၢ်အိၣ်ဆူၣ်အိၣ်ချ့ တၢ်လၢတၢ်ပှဲၤကစၢ်ကမၤတၢ်ဒီးဘ့ၣ်မုၢ်ကုလၢ အိၣ်ဆူၣ်အိၣ်ချ့ တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ကစၢ်ယွၤဆိၣ်ဂ့ၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.